မ့ၢ်လၢတၢ်ဆၢကတီၢ်ဘၣ်လံအဃိ ပကစးထီၣ်သကိးပတၢ်ဘူၣ်တၢ်ဘါန့ၣ်လီၤ. ယကဖးထီၣ်လံာ်စီဆှံတဆၢမ့ၢ်ဝံၤဒီး ယကဘါထုကဖၣ်အိးထီၣ်တၢ်ဘူၣ်တၢ်ဘါတၢ်ရဲၣ်တၢ်ကျဲၤန့ၣ်လီၤ. လ့ၣ်ကွၢ်ဒီးထံၣ်လၢယွၤမ့ၢ်တၢ်ဂ့ၤတက့ၢ်. ပှၤလၢအသန့ၤအသးလၢအီၤန့ၣ် ဘၣ်ဆိၣ်ဂ့ၤဝဲလီၤ. ပဃ့ဘါထုကဖၣ်ကွဲမုာ်ယွၤ လၢပှဲၤဒီးတၢ်အဲၣ်တၢ်သးကညီၤသ့တၢ်လၢာ် ပၢ်သးဘိစီဆှံယွၤပကစၢ်ဧၢ, တၢ်ဘျုးဒိၣ်မးန့ၣ်လီၤ. လၢပတၢ်အိၣ်မူပူၤ နဆိၣ်ဂ့ၤပှၤ, နအံးထွဲကွၢ်ထွဲပှၤ, နလဲၤတၢ်ဒီးပှၤ, ဒီးပမ့ၢ်အိၣ်ဒီးတၢ်ကွၢ်ဆၢၣ်မဲာ်, ဒီးတၢ်လီၤပျံၤလီၤဖုး, ဒီးတၢ်မၤတံာ်တာ်ပှၤလၢကျဲအါဘိဘၣ်ဆၣ်ဒီး ပတတုၤလၢတၢ်ဟးဂူာ်ဟးဂီၤဘၣ်. အဘူးကတၢၢ်ဒီတနံၤညါ နဆှၢပှၤစးထီၣ်လၢဂီၤ, ဒီးတုၤလၢဆၢကတီၢ်ခဲအံၤဒၣ်လဲာ်န့ၣ် ပှဲၤဒီးယွၤအတၢ်ဆိၣ်ဂ့ၤသ့ၣ်တဖၣ် လၢအဒိၣ်ဝဲယိာ်ဝဲလၢပဂီၢ်အဃိ တၢ်ဘျုးဒိၣ်မး. အဒိၣ်ကတၢၢ် နကတဲာ်ကတီၤစ့ၢ်ကီးတၢ်ဆၢကတီၢ်လၢပဂီၢ်, ဒ်သိးဒီးပကပာ်ဖှိၣ်ထီၣ်ဘၣ်ပသးလၢသးတဖျၢၣ်ဃီ, လၢဘူၣ်သကိးဘါသကိးဘၣ်နၤ, ဒီးပကနၢ်ဟူဘၣ်ကစၢ်ယွၤအကလုၢ်ကထါ ခီဖျိပသရၣ်ဒိၣ်လၢကဟ့ၣ်ခီဟ့ၣ်နီၤ, ကမ့ၢ်ဒၣ်ဝဲတၢ်ဟဲခီဖျိသးလၢကစၢ်အအိၣ် လၢကတိၤတၢ်ဒီးယွၤပှၤဂီၢ်မုၢ်ကိးဒံနီၢ်ဂၤဒဲး, ဒီးဆိၣ်ဂ့ၤစ့ၢ်ကီးတၢ်ထုကဖၣ်လၢကဘၣ်တၢ်ဆှၢထီၣ်အီၤစ့ၢ်ကီး, ကမ့ၢ်ဒၣ်ဝဲတၢ်လုၢ်မူစီဆှံလၢဘၣ်ကစၢ်အသး, ဒီးဆိၣ်ဂ့ၤစ့ၢ်ကီးပဝဲကိးဒံနီၢ်ဂၤဒဲး, လူလီၤဘၣ်နသးမုၢ်စီဆှံလၢပပူၤ, မၤတၢ်မျးကယၤပှဲၤပှဲၤလၢပပူၤ, ဒီးပကဒိးန့ၢ်ဘၣ်သးတၢ်ဃူတၢ်မုာ် လၢတၢ်ကစၢ်ကလုၢ်ကထါတမံၤဘၣ်တမံၤအဖီခိၣ် ကသ့ဆိၣ်ဂ့ၤဒီးမၤစၢၤဘၣ်န့ၣ်တက့ၢ်. လၢတၢ်ခဲလၢာ်အဖီခိၣ်န့ၣ် ပစံးဘျုးက့ၤနၤ, ဒီးပဟ့ၣ်လီၤအးလီၤက့ၤပတၢ်ရဲၣ်တၢ်ကျဲၤ, ပစဲးဖီကဟၣ်, ဒီးပတၢ်ဘူၣ်တၢ်ဘါအတၢ်ဆၢကတီၢ်ခဲလၢာ်လၢနစုပူၤ, သူပှၤဘှီပှၤအိၣ်ဒီးပှၤ, ဟံးစုနဲၣ်ကျဲပှၤ ထဲလၢနဖိယ့ၣ်ၡူးခရံာ်အမံၤလီၤ. ပၢ်သးဘိစီဆှံယွၤပကစၢ်ဧၢ, အၤမ့ၣ်. လၢပဝဲကမျၢၢ်ခဲလၢာ်အဂီၢ်န့ၣ် ပကဂဲၤဆၢထၢၣ်ဒီးသးဝံၣ်သကိး ထါသးဝံၣ်အသီ 495, ထါသးဝံၣ်အသီ 495, လုၢ်ထီၣ်ယွၤအဟံၣ်, အိၣ်ဝဲဒၣ်ယဲၢ်ဆၢ, ပမ့ၢ်ထံၣ်ဒီးပကသးဝံၣ်ကိးဆၢဒဲးန့ၣ်လီၤ. န့ၣ်လီၤ. ပကအိးထီၣ်သကိးပသးအမဲာ် ဒီးပကဒိကနၣ်သကိးကစၢ်ယွၤအကလုၢ်ကထါ ဒ်တၢ်ကစီၣ်ကဟဲဝဲအသိး, ဖဲယိၤဟၣ်အဆၢဒိၣ် 2 အဆၢဖိ 13 တုၤလၢ 16, ယိၤဟၣ်အဆၢဒိၣ် 2 အဆၢဖိ 13 တုၤလၢ 16. ဒီးပှၤယူဒၤဖိအဘူၣ်လဲၤကပၤဘူၣ်ထီၣ်, ဒီးယ့ၣ်ၡူးလဲၤထီၣ်ဆူယရူၤၡလ့ၣ်လီၤ. ဒီးထံၣ်န့ၢ်ပှၤဆါဂီၤဖံး, ဒီးသိ, ဒီးထိၣ်လွံၢ်, ဒီးပှၤတိၢ်လီၤစ့သ့ၣ်တဖၣ်ဆ့ၣ်နီၤဝဲလၢတၢ်လုၢ်ဟံၣ်အပူၤလီၤ. ဒီးမၤနီၣ်ဖျ့လၢပျံၤဖိ, ဒီးဟီထီၣ်ကွံာ်ပှၤခဲလၢာ်, ဒီးသိဒီးဂီၤဖံးလီၤ. ဒီးဂာ်လီၤကွံာ်ပှၤတိၢ်လီၤစ့တဖၣ်အစ့, ဒီးမၤကဒါကွံာ်အစ့အလီၢ်, ဒီးစံးဘၣ်ပှၤလၢအဆါထိၣ်လွံၢ်န့ၣ်, က့ၤစိာ်ကွံာ်တၢ်တဖၣ်အံၤတက့ၢ်. ယပၢ်အဟံၣ်န့ၣ် သုသုတမၤအီၤလၢပနံာ်တၢ်ကၤအဟံၣ်တဂ့ၤ. အခဲအံၤ ပကဟ့ၣ်လီၤက့ၤတၢ်ဆၢကတီၢ်လၢလၢပှဲၤပှဲၤလၢတၢ်အိၣ်ဖှိၣ်သရၣ် သရၣ်ဒိၣ်အဲၣ်လီၤလးအစုပူၤ လၢကဟ့ၣ်ခီဟ့ၣ်နီၤပှၤလၢကစၢ်ယွၤအကလုၢ်ကထါန့ၣ်လီၤ. ဟါလၢအဂ့ၤကိးဂၤဒဲး, ကစၢ်ယွၤအဘျုးအဖှိၣ်အသီ 40 တၢ်ဘူၣ်တၢ်ဘါ ပလဲၤခီဖျိဘၣ်ပဝဲ ဂ့ၤဂ့ၤဘၣ်ဘၣ်လံ. အခဲအံၤနုာ်လီၤဝဲဒၣ်လၢ Holy Week လၢမ့ၢ်ဒၣ်နွံစီဆှံအဃိန့ၣ် ပဆၢဂ့ၤဆၢဝါလိာ်ပဒီပုၢ်ဝဲၢ် ပဆၢဂ့ၤဆၢဝါလိာ်ပသး လၢမ်ယွၤဒီးယ့ၣ်ၡူးခရံာ် အတၢ်ဘျုးတၢ်ဖှိၣ်ကလီၤဘၣ်ဝဲဒၣ်လၢ ပဒီပုၢ်ဝဲၢ်လၢအိၣ်ဝဲဒၣ်လၢတၢ်လီၢ်ဖဲအံၤဒီးဘူၣ်ထီၣ်ဘါထီၣ်ကစၢ်ယွၤကိးဂၤဒဲးအလိၤမ့ၢ်ဂ့ၤ, ပဒီပုၢ်ဝဲၢ်လၢဘါသကိးတၢ်ဒီးပဝဲသ့ၣ်တဖၣ်လၢ Zoom meeting မ့ၢ်ဂ့ၤ, လၢ YouTube channel မ့ၢ်ဂ့ၤ, ကိးဂၤဒဲးအဖီခိၣ် လၢဒ်လၢမူခိၣ်အသိးန့ၣ် မ်တၢ်ကမၤအသးလၢပထံပကီၢ်တဘ့ၣ်အပူၤ, ဒီးပဝဲသ့ၣ်ကိးဂၤဒဲး ပကထူၣ်ဖျဲးထီၣ် လၢကယဲၢ်မ့ၢ်တၢ်စၢဃာ်တၢ်မၤပျံၤခဲလၢာ်န့ၣ်တက့ၢ်. တနံၤညါအံၤ ပမ့ၢ်ကွၢ်ဝဲဒၣ် တၢ်တသီအံၤန့ၣ် မ့ၢ်ဝဲဒၣ်တၢ်အရ့ဒိၣ်ကတၢၢ်တသီလၢအမ့ၢ်ဝဲဒၣ် တၢ်လဲၤသကိးတၢ်ဒီးယ့ၣ်ၡူးဒီတနွံလၢနွံစီဆှံန့ၣ်လီၤ. တၢ်လဲၤသကိးတၢ်ဒီးယ့ၣ်ၡူးဒီတနွံလၢနွံစီဆှံန့ၣ်လီၤ. အဃိန့ၣ် ယအဲၣ်ဒိးဒုးသ့ၣ်နီၣ်ထီၣ်က့ၤ ဘၣ်သ့ၣ်သ့ၣ် ပဝဲတနီၤနီၤဒ်ကမ့ၢ်တၢ်ဒုးသ့ၣ်နီၣ်ထီၣ်က့ၤလီၤ. ဘၣ်သ့ၣ်သ့ၣ် ပဝဲတနီၤနီၤတမ့ၢ်ပကသ့ၣ်ညါဘၣ် နွံစီဆှံ ယ့ၣ်ၡူးမၤတၢ်မနုၤလဲၣ်. နွံစီဆှံယ့ၣ်ၡူးမၤတၢ်မနုၤလဲၣ်. ဒ်အမ့ၢ်ဝဲဒၣ်တၢတသီအသိး တၢ်လၢယကပာ်ဖျါအီၤဒ်မ့ၢ်ဒၣ် တၢတသီယ့ၣ်ၡူးတၢ်မၤသ့ၣ်တဖၣ်, ဘၣ်ဆၣ်ဒီတနွံဒ်သိးပကသ့ၣ်ညါဝဲဒၣ်ယ့ၣ်ၡူးမၤတၢ်စ့ၢ်ကီး, ယအဲၣ်ဒိးပာ်ဖျါထီၣ်က့ၤ ဒီးပဝဲလၢအဘူၣ်သကိးဘါသကိးတၢ်သ့ၣ်တဖၣ် လၢပ န့ၣ်လံာ်မဲာ်သၣ်အဖီခိၣ်စ့ၢ်ကီး ယနာ်လၢပုၢ်ဒ့မုၣ်အဝဲဒၣ်ကပာ်ဖျါစ့ၢ်ကီးန့ၢ်ပဝဲသ့ၣ်တဖၣ်လၢလံာ်စီဆှံအဆၢန့ၣ်လီၤ. တၢတသီ ပကစၢ်ခရံာ် ဒ်လံာ်မးသဲ 21, လံာ်လူၤကၣ် 19, လံာ်မၤတၢ် 11 အပူၤန့ၣ် ပကထံၣ်ဘၣ်ဝဲဒၣ်လၢ အဝဲဒၣ်လဲၤဝဲဒၣ်ဆူတၢ်လုၢ်လီၢ် ဒီးမၤကဆှီထီၣ်က့ၤ တၢ်လုၢ်ဟံၣ်, ဒီးစံးဝဲဒၣ်ပှၤဂီၢ်မုၢ်သ့ၣ်တဖၣ်လၢ ယဟံၣ်မ့ၢ်ဝဲဒၣ်ပှၤကိးကလုာ်ဒဲးကဟဲဘါထုကဖၣ်ဒီး ယကစံးဆၢအီၤ လၢအမ့ၢ်ဝဲဒၣ် ကစၢ်ခရံာ်အတၢ်က့ၤဆူဝ့ၢ်ယရူၤၡလ့ၣ် ဒီးမၤကဆှီက့ၤတၢ်လုၢ်ဟံၣ်န့ၣ်လီၤ. ခံသီတသီခဲမုၢ်ဆ့ၣ် ကစၢ်ခရံာ်လဲၤဝဲဒၣ်လၢတၢ်လုၢ်ဟံၣ်, ဒီးစံၣ်တဲၤတဲလီၤတၢ်, ဒီးဘိးဘၣ်သ့ၣ်ညါက့ၤယွၤအပှၤဂီၢ်မုၢ်သ့ၣ်တဖၣ် လၢတၢ်အဒိအတဲာ်သ့ၣ်တဖၣ် ဒ်မ့ၢ်တၢ်ဟ့ၣ်သွဲမ့ၢ်ဂ့ၤ, ဒ်အမ့ၢ်ဝဲဒၣ် တၢ်တဲဘၣ်က့ၤဒၣ်ပှၤဂီၢ်မုၢ်သ့ၣ်တဖၣ်လၢမ့ၢ်အဝဲမ့ၢ်စပံးမုၢ်, ဒီးဒ့လၢအဘၣ်ထွဲဒီးန့ၣ်အိၣ်လီၤဖးဝဲဒၣ်တသ့ဘၣ်, မးသဲ 21 ပကထံၣ်ဘၣ်ဒၣ် အဝဲဒၣ်အဂ့ၢ်ဖျါဝဲဒၣ်ဖဲန့ၣ်န့ၣ်လီၤ. မ့မ့ၢ်သၢသီတသီခဲကလၢမုၢ်သၢနံၤန့ၣ် ပှၤကိးဝဲဒၣ်လၢ Spy Wednesday Sunday မ့ၢ်ဝဲဒၣ်တၢ်အိၣ်ခူသူၣ်, တၢ်ကွၢ်ခူသူၣ် ပကစၢ်လၢအပျဲၢ်အဘီၣ်အကျါတဂၤ လဲၤဆါလီၤခူသူၣ်အီၤအနံၤ လၢစ့ 30, အအံၤဖျါဝဲဒၣ်ဖဲလံာ်မၢ်ကူး 26 လၢမ့ၢ်သၢသီတသီန့ၣ်လီၤ. မ့မ့ၢ်လွံၢ်သီတသီန့ၣ် မ့ၢ်ဝဲဒၣ် အဝဲဒၣ်ဂဲၤဆၢထၢၣ်လၢဂီၤဂီၤ, ဒီးမၢဝဲဒၣ်အပျဲၢ်အဘီၣ်သ့ၣ်တဖၣ် ကတဲာ်ကတီၤန့ၢ်တၢ်အီၣ် လၢအဝဲန့ၣ်ကရ့လိာ်မုာ်လိာ်သးဒီး အပျဲၢ်အဘီၣ်သ့ၣ်တဖၣ် လၢဟါတၢ်အီၣ်န့ၣ်လီၤ. ဒီးရ့လိာ်မုာ်လိာ်သးလၢဟါတၢ်အီၣ်န့ၣ်လီၤ. ယဲၢ်သီတသီမ့ၢ်ဒၣ် Good Friday ဘၣ်တၢ်ဖှီၣ်အီၤ လၢ စီၤပံလးဒီးစီၤဟ့းရိာ် ဘၣ်တၢ်ဆှၢထီၣ်ဆှၢလီၤဒီတနၤ, ဒီးဘၣ်တၢ်ဖှီၣ်အီၤ တကးဒံးဘၣ်န့ၣ် မုၢ်ထူၣ်ဆၢကတီၢ်ဒီး ဘၣ်တၢ်လဲၤဆှၢလၢကီၢ်လၤကီၢ်သး ဒီးဟါခီ 3 နၣ်ရံၣ် ပကစၢ်ခရံာ်သံဝဲဒၣ်လၢပဝဲသ့ၣ်တဖၣ်ပဂီၢ် လၢသ့ၣ်ဖျၢၣ်ထူၣ်စုညါအလိၤန့ၣ်လီၤ. ဃုသီတသီ လၢအမ့ၢ်ဝဲဒၣ် Holy Saturday မ့ၢ်ဝဲဒၣ်ကစၢ်ခရံာ်အစိၤဘၣ်တၢ်ပာ်လီၤက့ၤအီၤ လၢတၢ်သွၣ်ခိၣ်, ဒီးဘၣ်တၢ်ကးတံာ်က့ၤအီၤလၢလၢၢ်ဖးဒိၣ်, မ့မ့ၢ်နွံသီတသီလၢပကိးဒၣ်လၢ Easter Sunday အန့ၣ်မ့ၢ်ဝဲဒၣ်ပကစၢ်ခရံာ်မၤနၢၤတၢ်သံန့ၣ်လီၤ. အဃိန့ၣ် တနံၤညါအံၤ တသီဘၣ်တသီ Holy Week လၢပဝဲသ့ၣ်တဖၣ်ပအိၣ်ဒီးတၢ်ဘူၣ်တၢ်ဘါအံၤန့ၣ် ပဘၣ်သ့ၣ်ညါဝဲဒၣ်ပကစၢ်မၤတၢ်မနုၤလဲၣ်, ဒီးပကစၢ်အဝဲဒၣ်အိၣ်ဒီးတၢ်တိာ်သ့ၣ်တဖၣ်ဒ်လဲၣ်. ယနာ်သပှၢ်ကတၢၢ်လၢ သရၣ်သမါသ့ၣ်တဖၣ်တဂၤဘၣ်တဂၤဒ်ကဒုးသ့ၣ်ညါပဝဲသ့ၣ်တဖၣ်လီၤ. ယဲတဟါညါအံၤဒ်အမ့ၢ်ဒၣ်တၢတသီ, တၢ်အရ့ဒိၣ်ကတၢၢ်တသီအသိးန့ၣ် ကစၢ်ခရံာ် အဝဲဒၣ်လဲၤဝဲဒၣ်က့ၤဃီၤဝဲဒၣ်ဆူဝ့ၢ်ယရူၤၡလ့ၣ် ဒီးတၢ်ဂ့ၢ်ပကထံၣ်ဝဲဒၣ် လံာ်စီဆှံသၢဆၢ, အဃိတဟါညါအံၤ ပတနီၤဖးတၢ်ဂ့ၢ်လီၤလီၤဆီဆီလၢၤဘၣ်. ပကလဲၤဒ်လံာ်စီဆှံလၢကစၢ်ခရံာ်မၤတ့ၢ်တၢ် လၢတၢတသီအမုၢ်နံၤန့ၣ်လီၤ. တၢတသီန့ၣ် ပကစၢ်မၤကဆှီထီၣ်က့ၤ တၢ်လုၢ်ဟံၣ်, အဃိသတးမုၢ်ကဘၣ်သ့ၣ်သ့ၣ် ပသးဝံၣ်ဝဲဒၣ် တၢ်လုၢ်ထီၣ်တၢ်လုၢ်ဟံၣ်, တၢ်အိးထီၣ်ဝဲဒၣ်ဘၣ်ဃးဒီးတၢ်သးဝံၣ်ဆှၢနုာ်လၢအမ့ၢ်တၢ်လုၢ်ထီၣ်တၢ်လုၢ်ဟံၣ်အံၤန့ၣ် မ့ၢ်ဝဲဒၣ်ပကစၢ်အနီၢ်ကစၢ်ဒၣ်ဝဲ. ဖဲလူၤကၣ်အဆၢဒိၣ် 19 အဆၢဖိ 13 အဆၢဖိ 45 တုၤလၢ 48 န့ၣ် ဖျါဝဲဒၣ်ရှဲမးလၢပဝဲသ့ၣ်တဖၣ် ပကသ့ၣ်ညါထွဲ ပကစၢ်ခရံာ်လၢ Holy Week တၢတသီန့ၣ် မၤတၢ်မနုၤလဲၣ်. အဃိန့ၣ် ဒ်လံာ်စီဆှံတဲပဝဲသ့ၣ်တဖၣ်အသိး ပကဟံးန့ၢ် ဒီးဒုးသ့ၣ်ညါ ဒီးမၤဒ်ကစၢ်ယွၤ တၢ်တဲပှၤအသိးကိးဂၤဒဲးန့ၣ်တက့ၢ်. ပကထံၣ်ဘၣ်ဝဲဒၣ် ပကထံၣ်ဘၣ်ဒၣ် အိၣ်ဒီးလံာ်စီဆှံအ history background လီၤတံၢ်လီၤဆဲးအဃိ ယနာ်သပှၢ်ကတၢၢ် ပဝဲသ့ၣ်ကိးဂၤဒဲး ပကနၢ်ပၢၢ်ထွဲဝဲဒၣ် တၢသတီကစၢ်အတၢ်မၤတၢ်န့ၣ်လီၤ. ပကထံၣ်ဘၣ်ဝဲဒၣ် ဘၣ်မနုၤအဃိ ကစၢ်ခရံာ်ဘၣ်မၤကဆှီဝဲဒၣ် အပၢ်တၢ်လုၢ်ဟံၣ်လဲၣ်. တၢ်ဂ့ၢ်တခါအံၤဖျါဝဲဒၣ်လၢလံာ်စီဆှံပူၤရှဲမး, ယိၤဟၣ်အဆၢဒိၣ် 2 လၢမုၢ်ကပသရၣ်မုၣ်ဖးဖျါထီၣ်ဝဲ မ့ၢ်ပပာ်သူၣ်ပာ်သး တပာ်သူၣ်ပာ်သးဒုး ပတဲတဘၣ်ဘၣ်, ဖးဖျါထီၣ်ဒုးဝံၤလံ, ဖးဖျါထီၣ်ဒုးဝံၤလံ. အဃိန့ၣ် ပကထံၣ်ဘၣ်ဒၣ်ဖဲလံာ်ယိၤဟၣ်အဆၢဒိၣ် 2 အဆၢဖိ 13 တုၤလၢ 22 န့ၣ် ပကစၢ်ခရံာ်လဲၤထီၣ်လၢဝ့ၢ်ယရူၤၡလ့ၣ်အတၢ်လဲၤလၢခံ လၢအမ့ၢ်ဒၣ် Palm Sunday ဝံၤန့ၣ် အဝဲဒၣ်လဲၤဝဲဒၣ်ဆူတၢ်လုၢ်ဟံၣ်ခံန့ၣ် အဝဲဒၣ်လဲၤထံၣ်ဝဲဒၣ် ပှၤလၢတပာ်ဒိၣ်ကစၢ်ယွၤ လၢအဆါတၢ်လၢတၢ်ဘါယွၤကၠိအ compound ပကတဲနၢ်ပၢၢ်က့ၤခဲကၢၢ် လၢတၢ်ဂ့ၢ်ပိာ်ထွဲထီၣ်က့ၤအခံန့ၣ်လီၤ. အဂ့ၢ်ဒ်လဲၣ်န့ၣ် ပကထံၣ်ဘၣ် တဲဝဲဒၣ်ဖဲဘူၣ်လဲၤကပာ်ဘူးထီၣ်န့ၣ် ပှၤဟဲဝဲဒၣ်အါမးဒ်လံာ်ယိၤဟၣ်အဆၢဒိၣ် 2 အဆၢဖိ 13 တုၤလၢ 22 န့ၣ် ပာ်ဖျါဝဲဒၣ်အသိး ကစၢ်ခရံာ်လဲၤထီၣ်လၢတၢ်လုၢ်ဟံၣ်ပူၤဘျီန့ၣ် ထံၣ်ဝဲဒၣ်ပှၤဆါဝဲဒၣ်ကျီၢ် ပှၤဆါဝဲဒၣ်သိ မဲာ်တဲးလဲး ထိလွံၢ်သ့ၣ်တဖၣ် ထံၣ်ဝဲဒၣ်စပွဲခုံတဖျၢၣ်တဖျၢၣ်တဖျၢၣ် လၢဖုမ့ၢ်စံးလံာ်စီဆှံသူဝဲဒၣ်တၢ်ကတိၤ ယီၢ်မးတဲဒၣ်ပှၤတိၢ်လီၤစ့ ဘၣ်သ့ၣ်သ့ၣ်ပှၤတနီၤနီၤတမ့ၢ်ကသ့ၣ်ညါထွဲဘၣ်, ဘၣ်ဆၣ်ပမ့ၢ်ကွၢ်လၢခ့ခါတလီၢ်တဲဒၣ် ပှၤခီလဲဝဲဒၣ်စ့, ပှၤဟဲလၢတၢ်လီၢ်အါမး အတိၢ်အလီၤဖုၣ်မံတိၢ်, အခီပညီန့ၣ် အဝဲသ့ၣ်မၤဒၣ်တယဝ့ၢ် မၤဝဲဒၣ်လၢတၢ်လီၢ်ဖဲလဲၣ်န့ၣ်, တၢ်လၢတၢ်လုၢ်လီၢ်အမဲာ်ညါဖဲန့ၣ်န့ၣ် ဒၢးဖိသ့ၣ်တဖၣ်အိၣ်, အန့ၣ်နမ့ၢ်ကွၢ်က့ၤဝဲဒၣ်ဖဲ 1 စီၤပၤအဆၢဒိၣ် 6 အဆၢဖိ 2, 3 န့ၣ်, စီၤၡလိၤမိၣ်အဝဲဒၣ်ဘှီဝဲဒၣ်တၢ်လုၢ်လီၢ်အံၤန့ၣ် အိၣ်ဝဲဒၣ်တၢ်လီၢ်သၢတီၤ, ပမ့ၢ်တဲဝဲဒၣ် အစီဆှံကတၢၢ်လၢပှၤလုၢ်တၢ်ဒိၣ်န့ၣ် ဟါကၠါဟါကၠိ လၢပှၤဂီၢ်မုၢ်သ့ၣ်တဖၣ်အိၣ်ဝဲဒၣ်, ဒီးလၢအချၢန့ၣ် ပှၤလုၢ်တၢ်အဒိၣ်သ့ၣ်တဖၣ်လၢတလဲၤလုၢ်ထီၣ်ဘၣ်ဒံးတၢ်မ့ၢ်ဂ့ၤ, ပှၤပိာ်ခွါသ့ၣ်တဖၣ်အဂီၢ်မ့ၢ်ဂ့ၤ, ပှၤပိာ်မုၣ်သ့ၣ်တဖၣ်အဂီၢ်မ့ၢ်ဂ့ၤ, ပှၤတခီဘီမုၢ်သ့ၣ်တဖၣ်အဂီၢ်မ့ၢ်ဂ့ၤ, စီၤၡလိၤမိၣ် မၤလီၤဆီန့ၢ်အီၤ အဝဲသ့ၣ်အဒၢးတဒၢးတဒၢးန့ၣ် အမဲာ်ညါန့ၣ်ထီအပျၢ် 10 အဒီၣ်ဃီန့ၣ်အပျၢ် 20, တၢ်လီၢ်တခါန့ၣ် လီၤပလိာ်ထီၣ်အသးဒီး ဟါကၠါဟါကၠိလီၤ. အါတက့ၢ်န့ၣ် ပှၤဆါတၢ်သ့ၣ်တဖၣ်လဲၤဆါတၢ်ဖဲလဲၣ်န့ၣ်, အါတက့ၢ်ပှၤဆါတၢ်သ့ၣ်တဖၣ်န့ၣ် အဝဲသ့ၣ် ပှၤတခီဘီမုၢ်ဖိသ့ၣ်တဖၣ်အိၣ်တၢ်အဒၢးန့ၣ်, အဝဲသ့ၣ်တဖၣ်မ့မ့ၢ်ပှၤပိာ်ခွါအဒၢး ပှၤပိာ်မုၣ်အဒၢးဒီးပှၤလုၢ်တၢ်အဒိၣ်အဒၢးဒီး အဝဲသ့ၣ်မၤဝဲဒၣ်တသ့ဘၣ်. ဘၣ်ဆၣ်မ့မ့ၢ်လၢပှၤတခီဘီမုၢ်ဖိအဒၢးန့ၣ် စံးဘှါယ့သမါသ့ၣ်တဖၣ် အဝဲသ့ၣ်တဖၣ်စံးဘၣ်ယဲၢ်ထီၣ်အသးဒီးပှၤလုၢ်တၢ်အဒိၣ်, တမ့ၢ်လၢခဲအံၤမးဘၣ်, လၢစိၤဆၢကတီၢ်လၢမဲာ်ညါ, လၢဒၢးတဒၢးလၢမုၢ်ကပတဲဝဲဒၣ် အမဲာ်ညါအပျၢ် 10, အဒီးဃီအပျၢ် 20 ဝံၤန့ၣ် အိၣ်ဒီးနွါ, အိၣ်ဒီးမ့ၢ်တလဲး, အိၣ်ဒီးထိၣ်လွံၢ်သ့ၣ်တဖၣ်, အိၣ်ဒီးစ့တိၣ်လီၤအလီၢ်သ့ၣ်တဖၣ်အဃိန့ၣ် ဖဲကစၢ်ခရံာ်လဲၤန့ၣ် ပကထံၣ်ဘၣ်ဒၣ်တဲဒၣ် အဝဲဒၣ် မါလီၤပှီၢ်ကွံာ် ဆီၣ်လီၤပှီၢ်ကွံာ်ဝဲဒၣ်ဒီး ဖျ့ကွံာ်ဝဲဒၣ်လၢနီၢ်ဖျ့ပှၤကိးဂၤဒဲးအံၤ ဖျ့ကွံာ်ဝဲဒၣ်ဒီးတဲဝဲဒၣ်ဒ်လဲၣ်. အအံၤမ့ၢ်ယပၢ်အဟံၣ်, သုမၤညါအီၤမးဒ်ပှၤတမျူးတမျၢ်အဟံၣ်, သုမၤညါအီၤဒ်အမ့ၢ်ပှၤသ့ၣ်တဖၣ်လၢဟဲကူလဲၣ်မၤကၤတၢ်အလီၢ်, မ့ၢ်တၢ်တခါလၢကစၢ်ခရံာ်တြီဆၢဝဲဒၣ်, ကစၢ်ခရံာ်ထီဒါဝဲဒၣ်အဃိပှၤကွၢ်အီၤတလိၤဘူး, ပှၤအဲၣ်ဒိးမၤသံအီၤ, ပှၤဃုအတၢ်ကမၣ်တဘၣ်ဘၣ်. အအံၤမ့ၢ်တၢ်တခါ လၢအဝဲဒၣ်ဒုးသ့ၣ်နီၣ်ထီၣ်က့ၤ ပဝဲသ့ၣ်တဖၣ်တၢသသီကစၢ်ခရံာ်တၢ်မၤတၢ်, ဒီးတၢ်မၤသးခံခါတခါန့ၣ် မုၢ်ကီၢ်ပှၤသ့ၣ်တဖၣ်အံၤဘုၣ်ဝဲဒၣ်ဆၣ်ဖိကီၢ်ဖိလၢ church compound လၢတၢ်လုၢ်လီၢ်အလီၢ်လၢမုၢ်ကီၢ်ပတဲပှၤတမှံၤအိၣ်တၢ်အဒၢးဖဲန့ၣ်န့ၣ်, အါတက့ၢ်ပှၤလၢအဟဲတၢ်လီၢ်ဖးယံၤယံၤသ့ၣ်တဖၣ်န့ၣ် အဝဲသ့ၣ်ကဟဲစိာ်သိမဲာ်တလဲအဆင်တပြေဘူး, အဃိသတးအဝဲသ့ၣ်တဖၣ်လဲၤဖဲလဲၣ်, လဲၤပှ့ၤဝဲဒၣ်လၢ church compound ဖဲန့ၣ် ပှၤဟဲတၢ်ပှ့ၤဒီး ဝံၤတဲအဝဲသ့ၣ် တဲဃာ်ဝဲဒၣ်ပှၤလုၢ်တၢ်အဒိၣ်ဒ်အံၤ, တၢ်ဖိဆၣ်ဖိကီၢ်ဖိလၢသုကဟဲလုၢ်ထီၣ်တၢ်န့ၣ် အတၢ်ပူၤလီၢ်ဖိအိၣ်ဖဲအံၤ, အဃိသတးလဲၤလဲၤ လဲၤလဲၤလၢဖဲန့ၣ်, ဒီးတကးဒံးဘၣ် အဝဲသ့ၣ်ပာ်ဝဲဒၣ်အပှ့ၤဖးဒိၣ်ကံဒီးပထံၣ်ဘၣ်ဝဲဒၣ်လၢ သရိာ်အမဲာ်ညါန့ၣ် တလီၤဂာ်ဒီးပှၤဟဲဘါတၢ်ဖဲန့ၣ်, လီၤဂာ်ဒီးပှၤဟဲကူၣ်လဲၣ်မၤကၤဆၣ်ဖိကီၢ်ဖိ, လီၤဂာ်ဒီးပှၤသ့ၣ်တဖၣ်လၢဟဲဟံးန့ၢ်တၢ်ခွဲးတၢ်ယာ်အဃိန့ၣ်, ပကစၢ်ခရံာ်အဝဲဒၣ် မၤကဆှီထီၣ်က့ၤဝဲဒၣ် တၢ်လုၢ်လီၢ်, အအံၤပကထံၣ်ဘၣ်ဖဲလံာ်ယိၤဟၣ်အဆၢဒိၣ် 2 အဆၢဖိ 10, အဆၢဖိ လံာ်လူၤကၣ်အဆၢ 19 အဆၢဖိ 45 တုၤလၢ 48 န့ၣ်လီၤ. ဒီးကစၢ်ခရံာ်အတၢ်မၤတၢ်အံၤန့ၣ် ဘၣ်တၢ်ကွဲးဆိကးအီၤဖဲ ထါစံးထီၣ်ပတြၢၤ 69 အဆၢဖိ 6 ကဒဲကး, အဝဲဒၣ်အသးဆူၣ်လၢယွၤအဂီၢ်, အဃိသတးနီၣ်ထီၣ်ဟီထီၣ်ကွံာ်ဝဲဒၣ် တၢ်ထီဒါကစၢ်ယွၤအတၢ်လုၢ်လီၢ်သ့ၣ်တဖၣ်အံၤန့ၣ် ပကထံၣ်ဘၣ်အီၤလၢလံာ်ယိၤဟၣ် ပကထံၣ်ဘၣ်လၢလံာ်ယိၤဟၣ်ပူၤပာ်ဖျါဝဲဒၣ်စ့ၢ်ကီးန့ၣ်လီၤ. တၢ်ဂ့ၢ်ခံခါတခါလၢအဖျါဝဲဒၣ် လၢလံာ်မးသဲ 21 ပူၤစ့ၢ်ကီး ပကထံၣ်ဘၣ်စ့ၢ်ကီးဝဲဒၣ်, ဖဲန့ၣ်သူဝဲဒၣ်ဒ်လဲၣ်, သုပာ်မးယဟံၣ် လၢတၢ်ဟုၣ်တၢ်ဘျၣ်အဟံၣ်, ဘၣ်မနုၤအဃိကစၢ်ခရံာ်သူတၢ်ကတိၤတခါအံၤလဲၣ်. ပမ့ၢ်ကွၢ်လၢလံာ်မးသဲ အဆၢဒိၣ် 21 ဆၢဖိ 13 ဖဲန့ၣ် ပကထံၣ်ဘၣ်တၢ်ကွဲးအိၣ်ဖျါဝဲဒၣ် လီၤတံၢ်လီၤဆဲး တၢ်လၢတၢ်ဟုၣ်တၢ်ဘျၣ်လၢကစၢ်ခရံာ်တဲဝဲဒၣ်န့ၣ် မ့ၢ်တၢ်မနုၤလဲၣ်န့ၣ် ဖဲပကထံၣ်ဘၣ်ဝဲဒၣ် တၢ်လၢကစၢ်ခရံာ်တဲဝဲန့ၣ် ယဟံၣ်ကဘၣ်တၢ်ကိးအီၤလၢတၢ်ထုကဖၣ်အဟံၣ်လီၤ. မ့မ့ၢ်သုဝဲသ့ၣ် သုမၤမးအီၤလၢတၢ်ဟုၣ်တၢ်ဘျၣ်အပူၤလီၤ. တၢ်ဟုၣ်တၢ်ဘျၣ်လၢကစၢ်ခရံာ်သူဝဲန့ၣ် အိၣ်ဝဲဒၣ်ဖဲယံးရမံယၤ အဆၢဒိၣ် 7 အဆၢဖိ 9 တုၤလၢ 12, အဃိတနံၤညါအံၤပဝဲသ့ၣ်တဖၣ် ပစံးဘျုးကစၢ်ယွၤဒိၣ်မး လၢအဝဲဒၣ်မၤတၢ်မနုၤလဲၣ် လၢ Holy Week အဆိကတၢၢ်တသီန့ၣ် ပဝဲသ့ၣ်တဖၣ်လံာ်စီဆှံကွဲးဃာ်ဝဲခဲလၢာ်ခဲဆ့ လၢပဝဲသ့ၣ်တဖၣ်ပကသ့ၣ်ညါအဂီၢ်န့ၣ်လီၤ. ပကထံၣ်ဘၣ်လၢယံးရမံယၤအဆၢဒိၣ် 9 အဆၢဖိ, ယံးရမံယၤအဆၢဒိၣ် 7 အဆၢဖိ 9 တုၤလၢ 12 ဖဲန့ၣ် ပကထံၣ်ဘၣ်တၢ်ဟုၣ်တၢ်ဘျၣ်လၢကစၢ်ခရံာ်တဲဝဲဒၣ်န့ၣ် မ့ၢ်တၢ်မနုၤလဲၣ်. မ့ၢ်ပဝဲသ့ၣ်တဖၣ်ပပာ်စ့ၢ်ကီးလၢတၢ်ဂ့ၢ်တခါန့ၣ်ဧါ. မ့ၢ်တၢ်တခါလၢကစၢ်ခရံာ်ဒုးထိၣ်က့ၤပှၤလၢလံာ်စီဆှံအတၢ်ထိၣ်န့ၣ်လီၤ. တဲဝဲဒၣ်ဒ် ဖဲအဆၢဖိ 9 စးထီၣ်ဝဲဒၣ်န့ၣ်, မ့ၢ်သုကဟုၣ်တၢ်, ဒီးမၤသံပှၤကညီ, ဒီးအဲၣ်ဘၢမါအဲၣ်ဘၢဝၤ, ဒီးဆိၣ်တၢ်တတီဘၣ်, ဒီးဆိၣ်ကဲတၢ်နၢမူလၢဘၤလးအဂီၢ်, ဒီးပိာ်ကစၢ်အဂၤတဖၣ်အခံ လၢသုတသ့ၣ်ညါဘၣ်အီၤ. အအံၤမ့ၢ်ဝဲဒၣ်အဝဲသ့ၣ်အိၣ်မူဝဲဖဲတချုးဘူၣ်လၢကပၤ ဘၣ်ဆၣ်တုၤဘူၣ်အမုၢ်နံၤန့ၣ် ပှၤမူကၢၢ်တဖု, မူကၢၢ်လၢပယၢၤထီၣ်ပှၤမူကၢၢ်တဖုန့ၣ် ဟဲဆၢထၢၣ်လၢတၢ်လုၢ်လီၢ်အမဲာ်ညါ, ဒီးဟဲလုၢ်ထီၣ်ဝဲဒၣ်သိ, ဟဲလုၢ်ထီၣ်ဝဲဒၣ်ထိၣ်လွံၢ်, ဟဲလုၢ်ထီၣ်ဒၣ်သ့ၣ်တဖၣ်ဒ်သိးအဝဲသ့ၣ်တဖၣ်န့ၣ် ပမ့ၢ်ကွၢ်ဒ်သိးလံာ်စီဆှံတဲဒၣ်လဲၣ်, ဟဲဆၢထၢၣ်လၢတၢ်လုၢ်ဟံၣ်အမဲာ်ညါလၢဟံၣ်အံၤပူၤ, လၢတၢ်ကိးအီၤလၢယမံၤ. အဃိသတးတနံၤအံၤတၢ်လၢတၢ်အိၣ်ဖှိၣ်စံးတၢ်န့ၣ် မ့ၢ်ဝဲဒၣ်ကစၢ်ခရံာ်သူၣ်ထီၣ်န့ၣ်လီၤ. ခရံာ်တၢ်အိၣ်ဖှိၣ်ဒုး ကဘၣ်မ့ၢ်ဝဲဒၣ် ခရံာ်အသကဲာ်ပဝးကဘၣ်ဖျါဝဲဒၣ်လၢအပျဲၢ်အဘီၣ်သ့ၣ်တဖၣ်အပူၤန့ၣ်လီၤ. အဝဲသ့ၣ်တဖၣ်ဟဲဆၢထၢၣ်ဝဲဒၣ်လၢ ကစၢ်ခရံာ်အတၢ်လုၢ်လီၢ်အံၤအမဲာ်ညါဒီးစံးဝဲဒၣ်ဒ်လဲၣ်, ပပူၤဖျဲးလံ, ပပူၤဖျဲးလံ, ဒ်သိးသုကမၤတၢ်သးဘၣ်အၢအံၤခဲလၢာ်သ့ဧါ. အဃိန့ၣ်တနံၤအံၤ အဝဲသ့ၣ်တဖၣ်ဖဲတမ့ၢ်ဘူၣ်လဲၤကပာ်ခါ မူဖဲသးစံးကဲး ဘၣ်ဆၣ်တုၤလၢ ဘူၣ်လဲၤကပာ်အမုၢ်နံၤ အဝဲသ့ၣ်ဟဲလုၢ်လီၢ်တၢ်ဖိထဲတဘျီလီၤတဲ ပပူၤဖျဲးလံ, ပပူၤဖျဲးလံ, ပမ့ၢ်ပှၤသ့ၣ်တဖၣ်လၢ ယွၤ သိဖိအသွံၣ်, တၢ်ဆၣ်ဖိကီၢ်ဖိအသွံၣ်လုၢ်ထီၣ်အသးဒီး ပပူၤဖျဲးလံ. အဃိန့ၣ် ကစၢ်ခရံာ်တဲသ့ၣ်နီၣ်ထီၣ်က့ၤဝဲဒၣ် ဟံၣ်အံၤလၢတၢ်ကိးအီၤလၢယမံၤ ကဲထီၣ်တမျိးတမျာ်လၢသုမဲာ်ညါလီၤ. ပှၤကွၢ်ဒီး အါ ဒီလူတွေ ထင်ကြီးစရာမကောင်းပါဘူး. အိၣ်မူဖဲအသးလီၤ. ဘၣ်ဆၣ်လၢတဘျီဖိတဘျီဖိလၢတနံၤအဂီၢ်န့ၣ် အဝဲသ့ၣ်ဟဲ ဒီးမၤကဆှီက့ၤသးလၢတဘျီအဂီၢ်လီၤ. အဃိတနံၤညါအံၤ တၢ်လၢတၢ်လုၢ်ထီၣ်နီၢ်ခိန့ၣ် တဟ့ၣ်နၤတၢ်ထူၣ်ဖျဲးဘၣ်. ကစၢ်ခရံာ်တဟဲလုၢ်ထီၣ်အနီၢ်ခိလၢပဂီၢ်ဘၣ်, ဟဲလုၢ်ထီၣ်အနီၢ်သးန့ၣ်လီၤ. အဃိကစၢ်ခရံာ်တဲဒၣ် ကွၢ်ကွၢ်, ယဲဒၣ်အံၤ ယထံၣ်စ့ၢ်ကီးလၢယွၤစံးဝဲဒၣ်, ပကထံၣ်ဘၣ်ဒၣ် ကစၢ်ခရံာ်ဒိလီၤ လဲၤလးဆူၡံလိၣ်. တၢ်လၢၡံလိၣ်န့ၣ်မ့ၢ်တၢ်မနုၤလဲၣ်န့ၣ်, ၡံလိၣ်န့ၣ်မ့ၢ်ဒၣ် ဖဲစီၤအ့လံပၢတၢ်ဆၢကတီၢ်န့ၣ် ယွၤအတလါစီဆှံ ဘၣ်တၢ်ပာ်အီၤလၢဝ့ၢ်တဝ့ၢ်န့ၣ်, ဘၣ်ဆၣ်ခီဖျိလၢ စီၤအ့လံဒီးအဖိအလံၤသ့ၣ်တဖၣ် တမၤတၢ်ဒ်တၢ်ဘၣ်ကစၢ်ယွၤအသးအဃိ, ကစၢ်ယွၤဟ့ၣ်လီၤတလါစီဆှံလၢအိၣ်ဝဲဒၣ်လၢၡံလိၣ်လၢပှၢ်ဖျ့ၡးသးအစုပူၤ, တနံၤတၢ်လုၢ်လီၢ်လၢသုဟဲဆၢထၢၣ်လၢအမဲာ်ညါအံၤန့ၣ် ယကဟ့ၣ်လီၤကွံာ်လၢဒုၣ်ဒါသ့ၣ်တဖၣ်အစုပူၤဒီး တၢ်မနုၤမးတအိၣ်လၢၤလၢသုဂီၢ်ဘၣ်. မ့ၢ်လၢသုမ့ၢ်ပှၤသ့ၣ်တဖၣ်လၢအဟဲဝဲဒၣ်လၢဟံၣ်တဖျၢၣ်အံၤအမဲာ်ညါ, ဒ်အမ့ၢ်ဝဲဒၣ် ပှၤသ့ၣ်တဖၣ်လၢဟဲဒၣ်လၢလုၢ်တၢ်တဘျီန့ၣ်လီၤ. ဆၢကတီၢ်လၢအဂၤန့ၣ် သုအိၣ်မူဒၣ်ဒ်သိးသုသးအဃိသတးန့ၣ် ဒ်ၡံလိၣ်လီၤပှီၢ်, ၡံလိၣ်လီၤမၢ်ကွံာ်, ဒီးယွၤတလါစီဆှံလီၤမၢ်အသိးန့ၣ် မုၢ်တနံၤ တၢ်လုၢ်လီၢ်တခါအံၤစ့ၢ်ကီး ကလီၤပှီၢ်ဝဲဒၣ်လၢသုထံၣ်အီၤလၢသုပာ်ဖှိၣ် အအံၤစီၤၡလိၤမိၣ်အိၣ်ဟံၣ် တနံၤကလီၤပှီၢ်ဝဲဒၣ် ခီဖျိလၢသုတပာ်လုၢ်ပာ်ပှ့ၤအီၤအဃိန့ၣ်လီၤ. ဘၣ်ဃးဒီးကစၢ်ခရံာ် Holy Week တၢ်ဂ့ၢ်တၢတသီသၢခါတခါန့ၣ် ပကထံၣ်ဘၣ်ဒၣ်ဖဲ လံာ်မၢ်ကူးအဆၢဒိၣ် 11 နၤဧၢ, လံာ်မၢ်ကူး 11 အဆၢဖိ 15 တုၤလၢ 17 ဖဲန့ၣ်န့ၣ် တၢ်ဂ့ၢ်လံာ်စီဆှံပာ်ဖျါဒၣ်ခရံာ်မၤတၢ်မနုၤလဲၣ်န့ၣ် ပကထံၣ်ဘၣ်ဝဲဒၣ်အိၣ်ဖျါရှဲရှီၣ်ဒိးမး အဃိတၢ်လၢလံာ်စီဆှံန့ၣ် ကွဲးဒၣ်တၢ်ဒ်ကစၢ်ယွၤအတၢ်ကတိၤလီၤ. တပာ်တ့ၢ်တၢ်နီတမံၤလၢပဝဲသ့ၣ်တဖၣ် ပတနၢ်ပၢၢ်ဘၣ်. မ့မ့ၢ်ပနၢ်ပၢၢ်အီၤသ့, ခီဖျိလၢသးစီဆှံ ဒုးနၢ်ပၢၢ်ပှၤ ခီဖျိလၢကစၢ်ယွၤအကလုၢ်ကထါလၢ ပဝဲသ့ၣ်တဖၣ် ပဟဲရ့လိာ်ပသးဒီးအီၤလၢသရိာ်စိမိၤအပူၤ ဒ်သိးမုၢ်ဂၢ်ပသးထါသးဝံၣ်အသိးန့ၣ်လီၤ. မၢ်ကူး 11 အဆၢဖိ 15 တုၤလၢ 17 န့ၣ် ပကထံၣ်ဘၣ်ဒၣ်တၢ်ဂ့ၢ်လၢဘၣ်တၢ်ပာ်ဖျါထီၣ်ဝဲဒၣ် လၢဘၣ်ဃးဒီး မၢ်ကူး 11, 15, 17 န့ၣ်, ဒီးတုၤအဟးထီၣ်ဝဲဆူကျဲပူၤဒီး ပကထံၣ်ဘၣ်ဒၣ်လၢလံာ်မၢ်ကူးအပူၤန့ၣ် လၢပကထံၣ်ဘၣ်ဝဲဒၣ် ပာ်ဖျါဝဲဒၣ် ပှၤယဟံၣ်ကမ့ၢ်ဝဲဒၣ်, ယဟံၣ်ကဘၣ်မ့ၢ်ပှၤကလုာ်ခဲလၢာ်ဟဲဒီး ဘါထုကဖၣ်တၢ်အလီၢ်န့ၣ်လီၤန့ၣ် ကစၢ်ခရံာ်စံးဝဲဒၣ် ဖဲလံာ်မၢ်ကူးအဆၢဒိၣ် 11 ပူၤန့ၣ် ပကထံၣ်ဘၣ်ဝဲဒၣ် ဖျါဝဲဒၣ်ရှဲရှဲဖဲန့ၣ်န့ၣ်လီၤ. အဃိန့ၣ် ပကကွၢ်က့ၤဒၣ် ကစၢ်ခရံာ်သူက့ၤဝဲဒၣ် မတၤတၢ်ကတိၤလဲၣ်န့ၣ် သူက့ၤဒၣ်ဝံယၡါယၤအတၢ်ကတိၤ, ဖဲယၡါယၤ 56, ယၡါယၤ 56 အဆၢဖိ 7, ကစၢ်ခရံာ်စူးကါက့ၤဝဲဒၣ်တၢ်ကတိၤတခါအံၤ လၢအမ့ၢ်ဒၣ် အဟံၣ်န့ၣ် ကမ့ၢ်ဒၣ်ပှၤကိးကလုာ်ဒဲးကဟဲ ဒီးလုၢ်ထီၣ်တၢ်အဂီၢ်န့ၣ်လီၤ. အဃိယၡါယၤ 56 အဆၢဖိ 7 န့ၣ် တဲဝဲဒၣ်ဒ်လဲၣ်န့ၣ် တဲဝဲဒၣ်ဒ်အံၤ ယကဒုးဟဲထီၣ်အဝဲသ့ၣ်ဒၣ်လဲာ်ဆူယကစၢၢ်စီဆှံ, ဒီးယကဒုးသးခုအီၤလၢယတၢ်ဘါထုကဖၣ်အဟံၣ်ပူၤလီၤ. တနံၤညါအံၤ ကယဲၢ်မ့ၢ်ပတၢ်ကီတၢ်ခဲ, ကယဲၢ်မ့ၢ်ပတၢ်ပျံၤတၢ်ဖုးသ့ၣ်တဖၣ်အံၤ, တနံၤညါအံၤ ကစၢ်အကလုၢ်ကထါအၢၣ်လီၤတၢ်ဒီးပှၤ, ယကဒုးသးခုသုလၢယတၢ်ထုကဖၣ်အဟံၣ်ပူၤလီၤ. ထိၣ်ဒၣ်လဲာ်သ့ၣ်ညါဝဲဒၣ်, ဘီဝဲဒၣ်အသွံလၢသ့ၣ်ခံတစံးဆးဘၣ်ဘူး, မ့ၢ်ဃိအဝဲသ့ၣ်တဖၣ် လဲၤဘီက့ၤအသွံလၢမ့ၢ်တၢ်လုၢ်လီၢ်သ့ၣ်တဖၣ်လီၤ. အဃိတနံၤညါအံၤ ပှၤကညီအတၢ်အိၣ်မူ ဒ်သ့ၣ်ဂံၢ်စဲၤလီၤသးလၢထံနံၤအသိးန့ၣ်, ပှၤကညီအတၢ်သန့ၤန့ၣ် ကဘၣ်မ့ၢ်ဒၣ်တၢ်ဃ့ၢ်ဆူကစၢ်ယွၤအအိၣ်န့ၣ်လီၤ. အဃိန့ၣ် သုတၢ်ကိၢ်တၢ်ဂီၤတၢ်ကီတၢ်ခဲခဲလၢာ်သ့ၣ်တဖၣ် ဟဲလၢယဟံၣ်ပူၤ, ယကဒုးသးခုသုတၢ်သးခုန့ၣ်လီၤ. ခံခါတခါသူဝဲဒၣ်ဒ်လဲၣ် ဒီးအတၢ်လုၢ်မ့ၣ်အူ ဒီးအတၢ်လုၢ်တဖၣ်န့ၣ် ကဘၣ်တၢ်အသးလၢယတၢ်လုၢ်လီၢ်အဖီခိၣ်လီၤ. တနံၤညါအံၤတၢ်လၢကစၢ်ယွၤဘၣ်အသးအဒိၣ်ကတၢၢ်န့ၣ် မ့ၢ်ဝဲဒၣ်အပှၤဂီၢ်မုၢ်သ့ၣ်တဖၣ်ဟဲလၢတၢ်ပီၢ်ယၢ်လီၤသး, ဒီးလုၢ်ထီၣ်တၢ်လုၢ်လၢ သရိာ်စိမိၤအံၤအပူၤ, လၢတၢ်လုၢ်ဟံၣ်အံၤအပူၤ, လၢအမ့ၢ်ဝဲဒၣ်တၢ်ပီၢ်ယၢ်လီၤသးအတၢ်လုၢ်, ကစၢ်ယွၤဘၣ်ဝဲဒၣ်အသး လၢကတူၢ်လိာ်ဝဲဒၣ် ပှၤဂီၢ်မုၢ်သ့ၣ်တဖၣ်အတၢ်သူၣ်လီၤ, အတၢ်သူၣ်ကၢ်သးလီၤ, အတၢ်ပီၢ်ယၢ်လီၤသး, ဒီးအတၢ်ဟဲလုၢ်ထီၣ်တၢ်ဆူကစၢ်ယွၤအအိၣ်န့ၣ်လီၤ. အန့ၣ်န့ၣ်လၢခံကတၢၢ်အရ့ဒိၣ်ကတၢၢ်တခါတဲဒၣ်ဒ်လဲၣ်, အဂ့ၢ်ဒ်အံၤ, ယဟံၣ်ကဘၣ်တၢ်ကိးအီၤလၢတၢ်ဘါထုကဖၣ်အဟံၣ် လၢပှၤကိးကလုာ်ဒဲးအဂီၢ်လီၤ. အအံၤတခါဒုးဘၣ်ထွဲဒီးပှၤ ဒၣ်ယဲၢ်လံန့ၣ်လီၤ. ဘၣ်ထွဲဒီးပှၤလိၤလိၤလံ. ယဟံၣ်ကဘၣ်တၢ်ကိးအီၤ လၢတၢ်ထုကဖၣ်အဟံၣ် လၢပှၤကိးကလုာ်ဒဲးအဂီၢ်န့ၣ်လီၤ. အဃိတနံၤညါအံၤ ပဝဲပှၤစူၢ်က့ၤနာ်က့ၤတၢ်သ့ၣ်တဖၣ် ပစုကဝဲၤလၢကခးလီၤတဲာ်ကဘီယူၤတဝဲ, ပသးအ့န့ၢ်, တၢ်အံၤမ့ၢ်အိၣ်လၢယစုပူၤယကခးလီၤတဲာ်, ဘၣ်သ့ၣ်သ့ၣ်ကဟဲနုာ်လၢပပူၤအသး, တၢ်ယမၤတၢ်သးခုကစီၣ်မၤတဘျီဘျီ မ့ၢ်ဟဲနုာ်ဒံးအသးဒ်န့ၣ်, အဃိသတးန့ၣ် တနံၤအံၤစုကဝဲၤဒ်န့ၣ်စ့ၢ်တအိၣ်ဘၣ်. ဘၣ်ဆၣ်တနံၤအံၤ စုကဝဲၤလၢကစၢ်ယွၤအသံမၤပျံၤဝဲဒၣ် ကဒုးသးခုနၤ, ကတူၢ်လိာ်နတၢ်လုၢ်, ပှၤကိးကလုာ်ဒဲးဘါထုကဖၣ်သ့န့ၣ် တနံၤညါအံၤမ့ၢ်ဒၣ်တၢ်မနုၤလဲၣ်, စုကဝဲၤလၢမ့ၢ်ဒၣ်တၢ်ထုကဖၣ် လၢပဝဲသ့ၣ်ကိးဂၤဒဲး. အဃိန့ၣ် ပမ့ၢ်ကွၢ်ဖဲလံာ်ယိၤဟၣ် 14 14 န့ၣ် ပှၤလၢအဟဲဒီးဘါထုကဖၣ်လၢယမံၤန့ၣ် ယကမၤတၢ်လီၤ. တနံၤညါအံၤ နဘါထုကဖၣ်လံလၢနပှၤကလုာ်ဘၣ်ကီဘၣ်ခဲအဂီၢ်, လၢတၢ်ဟဲချံးလီၤသးလၢကစၢ်ယွၤအမဲာ်ညါထဲလဲၣ်လံလဲၣ်. ကစၢ်ယွၤဒုးတဲသးကမၤတၢ်, လံာ်မးသဲ 11, ပမ့ၢ်ကွၢ်စးလၢ 27 တုၤလၢ 29 န့ၣ်, အဝဲဒၣ် introduce ဝဲဒၣ်ကစၢ်ယွၤ, ဒီးအဝဲဒၣ်မ့ၢ်ပှၤဟဲလၢကစၢ်ယွၤအခၢၣ်စး, လၢမ့ၢ်ဒၣ်ဖိ, ပှၤလၢသ့ၣ်ညါဖိန့ၣ်သ့ၣ်ညါယွၤ, ပှၤလၢဖိတူၢ်လိာ်အီၤန့ၣ် ယွၤတူၢ်လိာ်စ့ၢ်ကီး. အဃိသတးန့ၣ် လံာ်မးသဲ 11 အဆၢဖိ 29 ဖဲန့ၣ် ကစၢ်ခရံာ်မၤဂၢၢ်မၤကျၢၤဝဲဒၣ် အတၢ်အၢၣ်လီၤလၢပဝဲပှၤစူၢ်က့ၤနာ်က့ၤတၢ်ကိးဂၤဒဲးလၢတၢ်သီသီအံၤန့ၣ် မ့ၢ်ဒၣ်တၢ်မနုၤလဲၣ်, ပှၤလၢအဝံတၢ်ယိးတၢ်ခဲလၢာ်သ့ၣ်သုဧၢ, ဟဲဆူယအိၣ်, ဟဲလၢပလဲၣ်, ဟဲလၢတၢ်လုၢ်ဟံၣ်န့ၣ် လၢကစၢ်ယွၤပာ်စီဆှံအီၤ, ကစၢ်ယွၤဘၣ်အသးလၢပှၤဂီၢ်မုၢ်သ့ၣ်တဖၣ်ကဟဲလုၢ်ထီၣ်တၢ်န့ၣ် တနံၤညါအံၤ နအိၣ်လၢကစၢ်ယွၤအဂၢၢ်ပူၤတသီန့ၣ် ဂ့ၤန့ၢ်နအိၣ်ဒံးလၢတၢ်ကျဲအသီလၢအကထိသ့ၣ်တဖၣ်အဃိ, တနံၤညါအံၤ ကစၢ်ယွၤအဲၣ်ဒိးမၤတၢ်ခီဖျိလၢနအိၣ်လၢအပူၤန့ၣ်လီၤ. အဃိသတးန့ၣ် နီၣ်ယိးဘိ နီၣ်ယိးဘိ, ပမ့ၢ်ကွၢ်ဒၣ်လၢ အဖီၣ်ခြိးဖး, အဖီၣ်ခြိးဖးန့ၣ်မ့ၢ်ဒၣ် ကၠၢပဲာ်, အဖီၣ်ခြိးဖးအပူၤ နီၣ်ယိးဘိန့ၣ်မ့ၢ်တၢ်မနုၤလဲၣ်န့ၣ်, တၢ်လၢနီၣ်ယိးဘိလၢကစၢ်ယွၤတဲဝဲဒၣ်အံၤန့ၣ်, တဲဝဲဒၣ်ဒ်သိးသရၣ်သိၣ်လိတၢ်တဂၤ အဝဲဒၣ်သိၣ်လိဝဲဒၣ်အပျဲၢ်ခဲလၢာ်ခဲဆ့ဝံၤဒီး က့ၤမၤအ့ၣ်စၢ်, က့ၤမၤအ့ၣ်စၢ်ဝံၤဒီး ဟဲက့ၤတဲာ်ထီၣ် ယကစံးက့ၤန့ၢ်နၤ. အဃိတနံၤအံၤကစၢ်ယွၤန့ၣ် ပကဘၣ်လဲၤတၢ်ဒ်လဲၣ်န့ၣ် အဝဲသိၣ်လိပှၤဝံၤလံဘျီန့ၣ် မၢပလဲၤတၢ်, မၢပလဲၤတၢ်မၤတၢ်မနုၤလဲၣ်, မၢပလဲၤတၢ်ဒီးလၢတၢ်သံကွၢ်ကစၢ်ယွၤ. အဃိသတးန့ၣ် စီၤမိၤၡ့န့ၣ် ကစၢ်ယွၤတဲနဘၣ်လဲၤဒ်အံၤ တၢ်အၢၣ်မံဟးထီၣ်န့ၣ် ပီၢ်လဲၤသကိး, ကစၢ်ယွၤတၢ်အၢၣ်မံအိၣ်တ့ၢ်န့ၣ် အိၣ်တ့ၢ်သကိး, စီၤမိၤၡ့လဲၤတၢ်ဒ်ကစၢ်ယွၤအတၢ်ဆှၢအီၤ, ဒီးတကးဒံးဘၣ် ဖဲအဝဲလဲၤတၢ်တသ့, ဖဲအဝဲလဲၤတၢ်တဘၣ်န့ၣ် ကစၢ်ယွၤတဲနသးယံာ်ထီၣ်နနီၣ်ယိးဘိ. တနံၤညါအံၤ တၢ်ကတၢၢ်လၢနဂီၢ်ခဲလၢာ်လံ, လၢမဲာ်ညါဒီးပံးပံး လၢအလီၢ်ခံဒီးပံးပံး တၢ်ကွၢ်ဆၢၣ်မဲာ်လၢနဂီၢ်အဃံကတၢၢ်, မ့မ့ၢ်တနံၤညါအံၤန့ၣ် တနံၤညါအံၤ နီၣ်ယိးဘိစံးတၢ်လၢ ဟံးထီၣ်ယနီၣ်ယိးဘိလၢသုလိၤန့ၣ် မ့ၢ်ဝဲဒၣ်တၢ်တခါလၢ ကစၢ်ယွၤအဲၣ်ဒိးဒၣ်လၢပကယူာ်ထီၣ် တၢ်လၢအဝဲဟ့ၣ်ပှၤ လၢအဝဲဒၣ်ကမၤက့ၤတၢ် မျးကယၤပှဲၤပှဲၤအဃိသ့ၣ်, ကတိၤဒိ 23 ဆၢဖိ 26 န့ၣ်စံးပှၤဒ်လဲၣ်, ယဖိဧၢ, ဟ့ၣ်ယၤလၢနသးအလီၢ်တက့ၢ်. အဃိကစၢ်ယွၤဃ့ဒၣ်ပှၤသးအလီၢ်န့ၣ်လီၤ. အဂ့ၢ်ဒ်လဲၣ် ပှၤကညီဒီတဂၤန့ၣ် တၢ်လၢအရ့ဒိၣ်ကတၢၢ်လၢအဆှၢအီၤန့ၣ် မ့ၢ်ဒၣ်အသးအစံာ်တထံၣ်တထံၣ်န့ၣ်လီၤ. 1 မံးနံးန့ၣ် နသးစံာ်ဝဲဒၣ်အဘီ 20 တုၤလၢ 30 ဘျဲၣ်ဘျဲၣ် မ့ၢ်အါန့ၢ်န့ၣ်တဂ့ၤ မ့ၢ်ကၢန့ၢ်န့ၣ်လၢတဂ့ၤဘၣ်. အဃိသတး နသးစံာ်တဘီဂ့ၤတဘီဂ့ၤ နလဲၤမံကတၢၢ်, နတၢ်လဲၤမံကတၢၢ်ဒ်စီၤမိၤၡ့ 2 မိၤၡ့ အဆၢဒိၣ် 14, 15 န့ၣ်, စီၤမိၤၡ့ဧၢ, ယူာ်ထီၣ်က့ၤနီၣ်ယိာ်ဘိလၢအိၣ်လၢနစုပူၤလၢယအိၣ်, ဒီးပကထံၣ်ဘၣ်လဲၣ်, ယွၤဒုးလဲၤအီၤဆူညါ လၢအတုၤဝဲဒၣ်လၢကီၢ်တၢ်စံးပာ် ဒ်ကစၢ်ယွၤအတၢ်အၢၣ်လီၤအသိးန့ၣ်လီၤ. အဃိန့ၣ် တနံၤအံၤတၢ်တၢတသီ လၢကစၢ်ခရံာ်မၤတၢ်လၢ Holy Week အံၤန့ၣ် မၤစီဆှံက့ၤဝဲဒၣ် အပၢ်အတၢ်လုၢ်လီၢ် လၢမနုၤအဂီၢ်လဲၣ်, လၢပှၤကိးကလုာ်ဒဲး ကဟဲဒီးသးခုဘၣ်လၢတၢ်လုၢ်လီၢ်အံၤအပူၤ, ဟဲဒီးဂၢ်လီၤတၢ်ကီတၢ်ခဲသ့ၣ်တဖၣ် လၢကစၢ်ယွၤကတူၢ်လိာ်, ဒီးပှၤကိးကလုာ်ဒဲးအတၢ်ထံၣ်လိာ်အသး, ဒီးကစၢ်ယွၤန့ၣ် မ့ၢ်ဝဲဒၣ် လၢတၢ်လုၢ်လီၢ်အံၤအဃိ ကစၢ်ယွၤမၤစီဆှံအီၤ ဒီးဘိးဘၣ်သ့ၣ်ညါလၢလၢပှဲၤပှဲၤ, ဒီးကစၢ်ခရံာ်တၢ်အိၣ်မူလၢလီၢ်ခံကတၢၢ်တခါမၤဝဲကိးမုၢ်နံၤန့ၣ်, တနံၤညါအံၤ ပကဘါထုကဖၣ်သကိးဒီးကစၢ်ယွၤ လၢအဝဲဒၣ်လဲၤနုာ်လၢသရိာ်ပူၤ သိၣ်က့ၤသီက့ၤတၢ် ဒီးဘါထုကဖၣ်အသိးန့ၣ်, ပကစးထီၣ်နွံစီဆှံတနွံအံၤ ဒ်တၢ်လဲၤတၢ်ဒီးကစၢ်ယွၤအဆိကတၢၢ်တသီ, ကစၢ်ယွၤမၤကဆှီက့ၤ တၢ်ခဲလၢာ်လၢအဖိအလံၤကိးဂၤဒဲးအဂီၢ်ဝံၤလံ, အိၣ်တ့ၢ်ဒၣ် ပှၤကိးကလုာ်ဒဲးအဂီၢ် တၢ်လုၢ်ဟံၣ်အံၤ ပကဟဲ ဒီးသးခုဘၣ်က့ၤ, ပတၢ်ဝံတၢ်ယိးကဖှံလီၤက့ၤ, ဒီးပဝဲသ့ၣ်တဖၣ် ကစၢ်ယွၤအဲၣ်ဒိးဆှၢပှၤ ဒ်နီၣ်ယိာ်ဘိ လၢအမ့ၢ်ဝဲဒၣ် အနဲၣ်ပှၤအသိးန့ၣ် မၢပလဲၤတၢ်, တၢ်ကီတၢ်ခဲမ့ၢ်အိၣ်န့ၣ် မၢပယူာ်ထီၣ်ဝဲဒၣ်ဆူအအိၣ်, လၢဝဲဒၣ်ကမၤတၢ်မျးကယၤပှဲၤပှဲၤ, မ့ၢ်ဝဲဒၣ်ကစၢ်ခရံာ်အတၢ်မၤလၢ Holy Week တၢတသီန့ၣ်လီၤ. အဃိတနံၤညါအံၤ ပဝဲသ့ၣ်တဖၣ်ကိးဂၤဒဲးဘၣ်တၢ်မၤကဆှီပှၤ လၢခရံာ်မၤကဆှီဝဲဒၣ်တၢ်လုၢ်လီၢ်လၢပဝဲသ့ၣ်ပဂီၢ်ဝံၤလံ. အဃိန့ၣ် အိၣ်တ့ၢ်ဒၣ်ပဝဲသ့ၣ်ပမူပဒါလၢတၢ်မနုၤလဲၣ်, ပကဘါထုကဖၣ် ဒီးကစၢ်ခရံာ် ဒီးလဲၤခီဖျိသကိး မုၢ်နံၤကိးမုၢ်နံၤဒဲး လၢမ့ၢ်ဒၣ်ပစုကဝဲၤ ဒီးယွၤအနီၣ်ယိာ်ဘိ လၢပကဟံးထီၣ်ဒီးမၤလိတၢ်လၢကစၢ်ယွၤအအိၣ် ကိးမုၢ်နံၤဒဲးန့ၣ် မ့ၢ်တၢ်ဂ့ၢ်တၢတသီ, ဒီးယနာ်သပှၢ်ကတၢၢ် ခံသီတသီ ဒီးသၢသီတသီတုၤလၢ Easter အထံးန့ၣ် ပဝဲသ့ၣ်တဖၣ် ပကနၢ်ဟူဘၣ်ဝဲဒၣ် Holy Week အတၢ်ပညိၣ် ဒီးကစၢ်ခရံာ်အတၢ်မၤသ့ၣ်တဖၣ်လီၤ. မ်ယွၤဒုးလၢထီၣ်ပှဲၤထီၣ်က့ၤအကလုၢ်ကထါ လၢပဝဲကိးဂၤဒဲးအပူၤ, ဒီးပကနုာ်လီၤသကိး ဃုာ်ဒီးပကစၢ်ယွၤလၢတၢ်လဲၤတၢ်လၢတၢ်ထုကဖၣ်, ဃုာ်ဒီးတၢ်ယူာ်ထီၣ်ပနီၣ်ယိာ်ဘိ လၢကစၢ်ယွၤဟ့ၣ်ပှၤ လၢပကမၤနၢၤဃုာ်တၢ်ဒီးကိးဂၤဒဲးန့ၣ်တက့ၢ်. တၢ်ဘျုးဒိၣ်မးလီၤ. တၢ်ဘျုးဒိၣ်မးန့ၣ်လီၤ. ကစၢ်ယွၤအကလုၢ်ကထါလၢပနၢ်ဟူဘၣ်တဟါအံၤန့ၣ် ကမူလၢပသး, ဒီးပကအိၣ်မူစိာ်မူစိာ်ဂဲၤအီၤလၢပတၢ်အိၣ်မူခါဆူညါအဂီၢ်စ့ၢ်ကီးန့ၣ်တက့ၢ်. အခဲအံၤပကလဲၤလၢတၢ်ထၢဖှိၣ်, ဖဲန့ၣ်အခါန့ၣ် ပကနၢ်ဟူဘၣ်တၢ်သးဝံၣ်လၢသးစၢ်သ့ၣ်တဖၣ်န့ၣ်လီၤ. အဆိကတၢၢ်န့ၣ် ယကလုၢ်ထီၣ်ဆိတၢ်မၤဘူၣ်န့ၣ်လီၤ. ပၢ်သးဘိယွၤဧၢ, ပစံးဘျုးနၤဒိၣ်မး လၢပတၢ်အိၣ်မူပူၤန့ၣ် နဟ့ၣ်ပှၤတၢ်အါမး လၢပကအီၣ်ကအီအီၤအဂီၢ်မ့ၢ်ဂ့ၤ, ကူသိးအီၤအဂီၢ်မ့ၢ်ဂ့ၤ, ပကသူစွဲအီၤအဂီၢ်မ့ၢ်ဂ့ၤ, ဒီးတၢ်လၢအိၣ်ဒီးပှၤခဲလၢာ်န့ၣ်မ့ၢ်ဒၣ်ကစၢ်အတၢ်န့ၣ်လီၤ. ပဟဲဃီၤဆူကစၢ်ခီၣ်ထံးမဲာ်ညါတဟါညါအံၤ, ပတဟဲကလီဘၣ်, ပဟဲစိာ်စ့ၢ်ကီးတၢ်မၤဘူၣ်ဖိသ့ၣ်တဖၣ် မ့ၢ်တၢ်ဆံးတၢ်စှၤလၢနမဲာ်ညါ, ဝံသးစူၤဒီးတူၢ်လိာ်ဘၣ်အီၤ, သ့ဝါမၤကဆှီ, ဒီးဆိၣ်ဂ့ၤဒ်သိးပကသူဘၣ်အီၤဒ်တၢ်ဘၣ်ကစၢ်အသးလၢတၢ်သးခုကစီၣ်အတၢ်ဒိၣ်ထီၣ်ထီထီၣ်အဂီၢ်စ့ၢ်ကီးန့ၣ်တက့ၢ်. ဆိၣ်ဂ့ၤစ့ၢ်ကီးစုဖိလၢဟ့ၣ်တၢ်ကိးခီဒဲး, သုတသးမံထွဲထဲလၢတၢ်ဟ့ၣ်ဆံးတဂ့ၤ, မ့ၢ်တခီကမ့ၢ်ပှၤသ့ၣ်တဖၣ်လၢဟ့ၣ်ဆၢက့ၤအနီၢ်ခိအနီၢ်သး, တၢ်လၢအိၣ်ဒီးအီၤ တၢ်သ့တၢ်လၢ်သ့ၣ်တဖၣ် လၢကစၢ်အဂီၢ်အဂ့ၤကတၢၢ်န့ၣ် ဆိၣ်ဂ့ၤဘၣ်န့ၣ်တက့ၢ်. လၢနဖိယ့ၣ်ၡူးခရံာ်အမံၤပစံးဘျုးနၤ, ဒီးပအးလီၤက့ၤပတၢ်မၤဘူၣ်အံၤခဲလၢာ်လၢနစုပူၤလီၤ ပၢ်သးဘိယွၤဧၢ, အၤမ့ၣ်. တၢ်ဆၢကတီၢ်ဒီးမုၢ်နံၤမုၢ်သီ ပ့ၤနီၣ်ယဲဒၣ် လၢနတၢ်အဲၣ်ယၤဒိၣ နအဲၣ်ယၤတုၤနသးသ့ၣ်တဖၣ် ဒ်နၤတအိၣ်ဘၣ်, ထဲနၤ ယကစၢ်. တၢ်ဘျုးဒိၣ်မးန့ၣ်လီၤ. တဟါညါအံၤ ပစံးဘျုးဘၣ်က့ၤကစၢ်ယွၤအဘျုးအဖှိၣ် လၢပဘူၣ်ထီၣ်ဘါထီၣ်ဘၣ်အီၤလၢတၢ်သဘျ့, ဒီးပမ့ၢ်အိၣ်စှၤဒံစှၤဂၤလၢသရိာ်ပူၤဘၣ်ဆၣ်ဒီး ပအိၣ်ဒီးပဒီပုၢ်ဝဲၢ်မၤတံၤမၤသကိးသ့ၣ်တဖၣ်လၢထံလီၢ်ကီၢ်ပူၤ လၢထံဂုၤကီၢ်ဂၤသ့ၣ်တဖၣ် လၢဘူၣ်သကိးဘါသကိးတၢ်ဒီးပှၤလၢ online အဃိ ပစံးဘျုးဘၣ်စ့ၢ်ကီးအဝဲသ့ၣ်ဒိၣ်မးန့ၣ်လီၤ. ဒီးတချုးလၢပလဲၤလၢတၢ်ဘိးဘၣ်သ့ၣ်ညါဒီးတၢ်ထုကဖၣ်အီၤန့ၣ် ယအဲၣ်ဒိးစံးဘျုးကစၢ်ယွၤ တနံၤညါအံၤမ့ၢ်ဝဲဒၣ်ယနံၣ်အိၣ်ဖျဲၣ်ဆၢက့ၤ ပှဲၤထီၣ်ဝဲဒၣ် 44 ဝီတီတီ, ဒီးယမ့ၢ်ကွၢ်ကဒါက့ၤအီၤန့ၣ် မငါတနံၣ် ယဒိးန့ၢ်ဘၣ်ဝဲဒၣ် breast cancer grade 3 ဒီးလၢကသံၣ်သရၣ်ဒုန့ၣ် ဖဲလၢယသံကွၢ်အီၤ သရၣ်မုၣ်, ယကူစါယသးန့ၣ်မ့ၢ် ယကအိၣ်မူဒံးဧါ, အဝဲတဲအိၣ်လီၤလၢကစၢ်ယွၤအစုပူၤလီၤ. အဝဲအမၤခးဝဲတဘူၣ်ဘၣ်. အဃိသတးန့ၣ် ယနာ်သပှၢ်ကတၢၢ်လၢမ့ၢ်ဒၣ်တၢ်ထုကဖၣ် စိာ်ဆှၢယၤတုၤလၢ တနံၣ်ညါအံၤအတီၢ်ပူၤ, မငါနံၣ်ဒီတနံၣ်န့ၣ် ယဘၣ်ကူစါယသးလၢဆၢကတီၢ်ဒ်သိးအံၤစးထီၣ် ယကူစါယသးဒီးဒီတနံၣ်ညါ ယလဲၤခီဖျိဘၣ်ယဲဒၣ် ဂ့ၤဂ့ၤဘၣ်ဘၣ် ခီဖျိလၢတၢ်ထုကဖၣ် ဆၢဂ့ၤဆၢဝါယၤသ့ၣ်တဖၣ် ဒီးတၢ်ဆီၣ်ထွဲမၤစၢၤယၤအဃိ ယစံးဘျုးဘၣ်စ့ၢ်ကီးယွၤအပှၤဂီၢ်မုၢ်ကိးဒံနီၢ်ဂၤဒဲးလၢတၢ်လီၢ်တတီၤအံၤစ့ၢ်ကီးန့ၣ်လီၤ. ဒီးတဟါညါဒ်မ့ၢ် ယနံၣ်အိၣ်ဖျဲၣ်ဆၢက့ၤအဃိသတးန့ၣ် ယအိၣ်စ့ၢ်ကီးဒီးတၢ်ဟ့ၣ်ဖိမ့ၢ်ဒၣ်တဆံးတက့ၢ်လီၤ. အဃိသတးန့ၣ် ဃ့ကညးဘၣ်လၢ ပုၢ်ဒ့ခွါသ့ၣ်တဖၣ် အဝဲသ့ၣ်ကဟ့ၣ်လီၤကနီၤလီၤနံၤပှၤတၢ်ဟ့ၣ်ဆံးဖိ ဒီးတူၢ်လိာ်ဘၣ်စ့ၢ်ကီးလၢတၢ်အဲၣ်စ့ၢ်ကီးန့ၣ်တက့ၢ်. ပှၤလၢအဘါသကိးတၢ်လၢ YouTube မ့ၢ်ဂ့ၤ, လၢ Zoom သ့ၣ်တဖၣ်ဒုးဃ့ကညးဘၣ်သု, သုမ့ၢ်ဟဲတုၤလၢလီၢ်ခံ သုမ့ၢ်ဟဲတုၤလၢဆီထံးသီဒီး မ့ၢ်ဘၣ်ဆၢဘၣ်တီၤဒီးယနံၣ်အိၣ်ဖျဲၣ်ဒီး ယကဟ့ၣ်ဆၢဂ့ၤဆၢဝါစ့ၢ်ကီးသုန့ၣ်လီၤ. တၢ်ဘျုးဒိၣ်မးန့ၣ်လီၤ. ပကလဲၤလၢတၢ်ဘိးဘၣ်သ့ၣ်ညါန့ၣ်လီၤ. ခီမ့ၢ်စ့ၢ်တဟါ နွံစီဆှံတၢ်ဘူၣ်တၢ်ဘါဒ်သိးအံၤန့ၣ် ပှၤလၢကပၢၤန့ၢ်ပှၤလီၢ်ဆ့ၣ်နီၤန့ၣ် မ့ၢ်ဝဲဒၣ်ပုၢ်ဒ့မုၣ်ရ့လ့ၣ်ဖီ, တၢ်ကစီၣ်ကမ့ၢ်ဝဲသရၣ်ဒိၣ်ရှ့သး, ဒီးတၢ်ထုကဖၣ်အီၤန့ၣ် မ့ၢ်ဝဲဒၣ်ပတံၤသ့ၣ်ခိၣ်ဘံၣ်ထူန့ၣ်လီၤ. ဒီးတနွံညါအံၤ ဒ်အမ့ၢ်ဝဲဒၣ် ကစၢ်ခရံာ်ဂဲၤဆၢထၢၣ်သမူထီၣ်က့ၤအမုၢ်နံၤအသိးန့ၣ် ပအိၣ်စ့ၢ်ကီးဒီးတၢ်ဒိးစူၣ်ဒိးဘျၢန့ၣ်လီၤ. အဃိသတးပှၤလၢအဲၣ်ဒိးဟံးန့ၢ်တၢ်ဒိးစူၣ်ဒိးဘျၢသ့ၣ်တဖၣ်န့ၣ် ပဟ့ၣ်ထီၣ်အမံၤလၢပသရၣ်ဒိၣ်အိၣ်မ့ၢ်ဂ့ၤ, လၢပသရၣ်သးစၢ်သ့ၣ်တဖၣ်အိၣ်မ့ၢ်ဂ့ၤသ့ဝဲဒၣ်န့ၣ်လီၤ. ဒီးတၢ်ဘိးဘၣ်သ့ၣ်ညါအသီတမံၤအီၤန့ၣ် မ့ၢ်ဝဲဒၣ် ပတံၤတၢတၢ ညါပူရံၣ် အဝဲစူးကွံာ်အသးလၢမကၢၢ်ဖိလီၤ. အဃိသတးန့ၣ် ပကသ့ၣ်နီၣ်စ့ၢ်ကီးဟံၣ်ဖိဃီဖိ လၢတၢ်ဘၣ်မိၣ်ဘၣ်မး ဒီးတၢ်ရဲၣ်တၢ်ကျဲၤခဲလၢာ် ဒီးတၢ်ဆိးသီတၢ်ရဲၣ်တၢ်ကျဲၤလၢတဟါညါအံၤခဲလၢာ်စ့ၢ်ကီးန့ၣ် ပကသ့ၣ်နီၣ်ဆၢဂ့ၤဆၢဝါစ့ၢ်ကီးအီၤလၢတၢ်ထုကဖၣ်န့ၣ်တက့ၢ်. ဒီး အဂၤတခါအံၤန့ၣ် တၢ်ထုကဖၣ်အဂ့ၢ်အံၤန့ၣ် မ့ၢ်ဝဲဒၣ် အိၣ်ဒၣ် ပှၤလၢအဘၣ်ဆူးဘၣ်ဆါသ့ၣ်တဖၣ်အဂီၢ်, ပှၤလၢသူၣ်က့သးပှၢ်သ့ၣ်တဖၣ်အဂီၢ်, ဒီးပှၤလၢဘၣ်ကွၢ်ဆၢၣ်မဲာ်ဒီးတၢ်ဘၣ်မိၢ်ဘၣ်မး, ဒီးခဲအံၤန့ၣ်ပနၢ်ဟူဘၣ်လီၤ လၢကညီကီၢ်တပၤ လၢဒ့ၣ်ပူၤနိၣ် ဒီးလၢသဒါဒၢသ့ၣ်တဖၣ် လၢလၢၢ်မုၢ်ပျီသ့ၣ်တဖၣ် နီၢ်ယိၤထၣ်လၢန့ၣ်တဖၣ်န့ၣ် ပှၤလဲၤတ့ၢ်လီၤဝဲဒၣ်မ့ၣ်ပိၢ်သ့ၣ်တဖၣ် ဒီးတနံၤညါအံၤလၢၢ်ဒိၣ်စ့ၢ်ကီးပနၢ်ဟူဘၣ် ကျိသ့ၣ်တဖၣ်သီၣ်ဝဲဒၣ်, ဒီးပတီအူစ့ၢ်ကီးန့ၣ် ပနၢ်ဟူဘၣ် ကဘီယူၤသ့ၣ်တဖၣ်ဝ့ၤဝီၤအသး, အဃိသတးန့ၣ် လၢတၢ်အိၣ်သးခဲလၢာ်အဖီခိၣ်ဒုန့ၣ် ပအးလီၤဒၣ်လၢကစၢ်ယွၤအစုပူၤလီၤ. တၢ်ဒီသဒၢန့ၣ်အိၣ်ဒၣ်လၢကစၢ်ယွၤလီၤ. အဃိသတးန့ၣ် ပကသ့ၣ်နီၣ်ဆၢဂ့ၤဆၢဝါဘၣ်က့ၤ ပဒီပုၢ်ဝဲၢ်သ့ၣ်တဖၣ်လၢဘၣ်ဟးဃ့ၢ်မှံဟးဖျိး လၢတၢ်ဆၢကတီၢ်ဒ်သိးအံၤ ကဲထီၣ်တၢ်ကီတၢ်ခဲ လၢဖိဒံဖိသၣ်သ့ၣ်တဖၣ် သူၣ်က့သးပှၢ်သ့ၣ်တဖၣ် တနီၤနီၤစ့ၢ်ကီး ဒူဖိသဝီဖိတနီၤ အဟံၣ်သ့ၣ်တဖၣ်ဘၣ်တၢ်ဒွဲၣ်အူဝံၤအီၤဒီး အဝဲသ့ၣ် ဘၣ်ဒိဘၣ်ထံး ဒီးဘၣ်သံဘၣ်ပှၢ်အိၣ်စ့ၢ်ကီးဝဲ, ဒီးပထံလီၢ်ကီၢ်ပူၤ ထံရူၢ်ကီၢ်သဲးအတၢ်ဟူးတၢ်ဂဲၤသ့ၣ်တဖၣ်အဂီၢ်မ့ၢ်ဂ့ၤ, ဒီးဒ်သးစီဆှံထိးဘၣ်ဝဲဒၣ် ပညါလၢကဘါထုကဖၣ်တၢ်န့ၣ် အဝဲကဘါထုကဖၣ်ဝဲဒၣ်လၢတဟါညါအံၤစ့ၢ်ကီးန့ၣ်လီၤ. အခဲအံၤပကလဲၤလၢတၢ်ထုကဖၣ်, ဒီးလၢပတၢ်ထုကဖၣ်ဝံၤအလီၢ်ခံန့ၣ် ပအိၣ်စ့ၢ်ကီးဒီးဘူၣ်သ့ၣ်နီၣ်စီဆှံ အဃိသတးဒီး ပကွဲမုာ်ဘၣ်က့ၤ ယွၤပှၤဂီၢ်မုၢ်လၢစူၢ်က့ၤနာ်က့ၤတၢ်ကိးဂၤဒဲးစ့ၢ်ကီးန့ၣ်လီၤ. ခဲအံၤပကသးဝံၣ်တၢ်ထုကဖၣ်ဆၢကတီၢ်ထဲတဆၢ မ့ၢ်ဝံၤဒီး ပညါမဲာ်ယၢၤအဝဲကဃ့ဘါထုကဖၣ် ဒီးပကဆီၣ်ထွဲက့ၤလၢဒိကနၣ်စၢ်အံၤန့ၣ်လီၤ. တၢ်ထုကဖၣ်အဆၢကတီၢ် ထုကဖၣ်ကွံာ်ယၤလၢဟီၣ်ခိၣ်လီၤ. ဒုးတီၤလီၤယၤလၢယွၤမဲာ်ညါ မၤဖျါကယဲၢ်ယသးလီၤတၢ် တၢ်ကီတၢ်ခဲ မ့ၢ်မၤယၤနီၢ် ဒ်သိးကပူၤတၢ်လ့ပစီ ယမုၢ်လၢ်တၢ် မ့ၢ်တၢ်အံၤလီၤ. တၢ်ထုကဖၣ်အဆၢ ယွၤန့ၣ်ဂ့ၤဝဲ, အဘျုးအိၣ်ဖှိၣ်ဝဲလီၤထူလီၤယိာ်, အတၢ်မ့ၢ်တၢ်တီအိၣ်ဝဲအစိၤစိၤဃၣ်ဃၣ်လီၤ. လၢပှဲၤလၢနၤတၢ်ခဲလၢာ် မူဝဲလီၤထူလီၤယိာ်ပၢ်သးဘိစီဆှံပၢ်လၢမူခိၣ်ဧၢ, နမ့ၢ်ကစၢ်လၢအဂ့ၤဝဲ, ဒီးနဘျုးနဖှိၣ်အိၣ်ဝဲလီၤထူလီၤယိာ်, ဒီးနတၢ်မ့ၢ်တၢ်တီအိၣ်ဝဲအစိၤစိၤဃၣ်ဃၣ် လၢပဝဲနဖိသ့ၣ်တဖၣ်ကိးဒံကိးဂၤအဂီၢ်အဃိဒီးတၢ်ဘျုးဒိၣ်မးလီၤ. ပၢ်သးဘိနၤဧၢ, ပစံးဘျုးက့ၤစၢ်သးဘိဒိၣ်မး, ဒီးပၢ်ဧၢ, ဒီးပတတီၤလီၤဘၣ်လၢဃိာ်ခီၣ်ထံးဝၣ်မဲာ်ညါဘၣ်, ပတီၤလီၤဘၣ်လၢကစၢ်လၢအတ့လီၤပှၤ, ကစၢ်တဖၣ်ကစၢ်ဖး တၢ်သံတၢ်မူကစၢ်, ဒီးကစၢ်သးဘိလၢမ့ၢ်ဝဲပလၢၢ်ပလ့, ဒီးပဒိးသန့ၤထီၣ်ဘၣ်ပသးလၢအီၤ, လၢပကိးဘၣ်နၤလၢပၢ်, လၢနကိးဘၣ်ပှၤဖိအဃိ, ပဒိးန့ၢ်ဘၣ်တၢ်ခွဲးတၢ်ယာ်လုၢ်ဒိၣ်ပှ့ၤဒိၣ်အဃိ တၢ်ဘျုးဒိၣ်မးလီၤ. ဒီးပစံးဘျုးက့ၤစၢ်သးဘိဒိၣ်မးလီၤ. ပတအိၣ်ဘၣ်လၢတၢ်ကိၢ်ကျါဘၣ်. နအိၣ်ဒုးအိၣ်ကဒုဘၣ်ပှၤလၢနဒုးဆ့ဖီလာ်, နကဟုဘၢက့ၤဘၢဘၣ်ဒ်ဆီမိၢ်ပှၢ်ဟုဖိလၢဒုးဆ့ဖီလာ်အသိး, နခိးတြီဝဲတၢ်ကီတၢ်ခဲ မုၣ်ကီၤလံၢ်တၢ်လ့ပစီ ဒုးအိၣ်ဒီးသီတၢ်မၤတံာ်တာ်ကလုာ်ကလုာ်မ့ၢ်, နစူးစဝါဘၣ်ပှၤ နအိၣ်ဒီးပှၤအဃိဒီးတၢ်ဘျုးဒိၣ်မးလီၤ. တၢ်ဘျုးဒိၣ်မးပၢ်ဧၢ, နမၤတၢ်ဒိၣ်တဖၣ်လၢပဂီၢ်ဒီးပသးခုလၢနဃိလီၤ. မ်ပပာ်မံၤဘၣ်တၢ်စံးထီၣ်ပတြၢၤတၢ်မၤလၤကပီၤစိၤစိၤဃၣ်ဃၣ်ဒၣ်ဝဲန့ၣ်တက့ၢ်. ပၢ်သးဘိနၤဧၢ, ဒီးပစံးဘျုးစၢ်သးဘိဒိၣ်မး လၢပဝဲဒၣ်ပှၤစူၢ်က့ၤနာ်က့ၤစၢ်သးဘိသ့ၣ်တဖၣ်အံၤ, ပဒိးန့ၢ်ဘၣ်ဒံးတၢ်ခွဲးတၢ်ယာ်တၢ်သဘျ့ လၢပဘူၣ်ထီၣ်ဘါထီၣ်ဘၣ်ကစၢ်သးဘိအဃိဒီးတၢ်ဘျုးဒိၣ်မးလီၤ. ဒီးလၢအသီ 40 အတၢ်ဘူၣ်တၢ်ဘါကတီၢ်စ့ၢ်ကီးဒၣ်ဝဲတဟါဘၣ်တဟါ နဟ့ၣ်ဘၣ်ပှၤတၢ်ခွဲးတၢ်ယာ်လုၢ်ဒိၣ်ပှ့ၤဒိၣ်, ဒီးတဟါစ့ၢ်ကီးနဟ့ၣ်ကဒီးပှၤတၢ်ခွဲးတၢ်ယာ်လုၢ်ပှ့ၤဒိၣ် လၢပဟဲသုးဘူးအစုပာ်ခီၣ်ထံးမဲာ်ညါ လၢပဟဲဘူၣ်ထီၣ်ဘါထီၣ်ဘၣ်ကစၢ်သးဘိအဃိဒီးတၢ်ဘျုးဒိၣ်မးလီၤ. ပၢ်သးဘိနၤဧၢ, ယနီၢ်ကစၢ်ဒၣ်ဝဲ, ဒီးယကဘၣ်ဆှၢထီၣ် ဒီးတၢ်ထုကဖၣ်ဆူပၢ်အိၣ်လီၤ. ယတမ့ၢ်တၢ်လၢတၢ်ပှဲၤဘၣ်, ဒီးတၢ်လၢတၢ်ပှဲၤမ့ၢ်ဒၣ်ပကစၢ်သးဘိလီၤ. အဆိဒီးယဃ့ကညးကစၢ်သးဘိသပှၢ်ပှၢ်လၢနကသးကညီၤကွၢ်ကပၤ, ယတၢ်ဂံၢ်စၢ်ဘါစၢ် ယတၢ်လီၤတူာ်လီၤကာ်အိၣ်ဒီးယၤတမံၤဘၣ်မ့ၢ်ဒၣ်ဝဲ, ဒီးပၢ်သးဘိနၤဧၢ, ဝံသးစူၤသးညီဒိကနၣ်တၢ်ထုကဖၣ်စ့ၢ်ကီးန့ၣ်တက့ၢ်. ပၢ်သးဘိနၤဧၢ, ပစံးဘျုးကစၢ်သးဘိဒိၣ်မး လၢနသူၣ်လီၤဘၣ်ပှၤမိၢ်တၢ်ဖိတဖုအံၤ, ဒီးပၢ်ဧၢ, နစိၤစွါဘၣ်ဒိၣ်ထီၣ်မဲထီၣ်လၢနတၢ်သးခုကစီၣ်အဃိဒီးတၢ်ဘျုးဒိၣ်မးလီၤ. ဒီးပတၢ်အိၣ်ဖှိၣ်တၢ်ဘၣ်ထွဲသး တၢ်အိၣ်ဖှိၣ်သရၣ်ဒိၣ်သ့ၣ်တဖၣ်မ့ၢ် တၢ်အိၣ်ဖှိၣ်သရၣ်သမါ တၢ်အိၣ်ဖှိၣ်သူၣ်က့သးပှၢ် တၢ်အိၣ်ဖှိၣ်ဖိ ဝဲၤကျိၤတၢ်ဖံးတၢ်မၤတမံၤဘၣ်ဘၣ် နဘီမုၢ်တၢ်သးခုကစီၣ်ပူၤ, ဒီးပထံၣ်ဘၣ်လၢပအိၣ်ဒီးတၢ်အဲၣ်တၢ်ကွံတၢ်ဃူတၢ်ဖိး တၢ်သူၣ်မံသးမုာ်တၢ်သူၣ်ခုတဂၤဘၣ်တဂၤ ပတထံၣ်ဆံးသုလၢၤဘၣ် ပတကွၢ်ခိၣ်တလီၤဘၣ်သးနီတဂၤဘၣ်. မ့ၢ်စ့ၢ်ကီးခရံာ်တၢ်အိၣ်ဖှိၣ်လၢပှဲၤဒီးတၢ်သူၣ်မံသးမုာ်လၢနစိၤစွါဘၣ်အဃိဒီးတၢ်ဘျုးဒိၣ်မးလီၤ. ဒီးစိၤစွါက့ၤ ဒီးပၢ်သးဘိနၤ ဝဲၤကျိၤတၢ်ဖံးတၢ်မၤတမံၤဘၣ် မ့ၢ်လၢပတၢ်အိၣ်ဖှိၣ်တၢ်သးခုကစီၣ် ဒီးသီကထၢတၢ်သူၣ်ထီၣ်တဖျၢၣ်စ့ၢ်ကီး ပၢ်လီၤဆူကစၢ်သးဘိစုပူၤလီၤ. နမ့ၢ်ကစၢ်လၢအမၤတၢ်ဆၢကတီၢ်လၢပဂီၢ်လီၤ. ဒီးစိၤစွါဘၣ်က့ၤစ့ၢ်ကီးန့ၣ်တက့ၢ်. ဒ်န့ၣ်အသိးလီၤ ပှၤလၢအဆီၣ်ထွဲတၢ်မၤမိၢ်မၤတီၢ်လၢထံဒိၣ်ကီၢ်လဲၢ် လၢထံကီၢ်ဂၤ လၢထံလီၢ်ကီၢ်ပူၤတဂၤနီၢ်တဂၤဘၣ် စုာ်စုာ်ဒၣ်ဝဲ ပၢ်ဧၢ, ဒီးစိၤစွါက့ၤအကိးဒံးဂၤလၢနတၢ်သးခုကစီၣ်ပူၤ ကသးခုကစီၣ်အါထီၣ်ဘၣ်ခါဆူညါ ကအိၣ်မုာ်ဒီးကဘၣ်တၢ်ဂံၢ်တၢ်ဘါအါထီၣ်ခါဆူညါ သးညီဆၢမၤစၢၤဘၣ်စ့ၢ်ကီးန့ၣ်တက့ၢ်. ဒ်န့ၣ်အသိးလီၤ ပတၢ်အိၣ်ဖှိၣ်ပူၤအိၣ်စ့ၢ်ကီးတၢ်မၢလီၤခံတီၤလီၤ. ဒီးကညီတံဒီးအ့ယွၤလ့စ့ၢ်ကီးလီၤ. ပၢ်ဧၢ, ဒီးကစိၤစွါက့ၤ ပသုးခိၣ်ဘီတၢ်မၢလီၤခံတီၤတက့ၢ်. ဒူပူၤဖျၢၣ်ဒီး ဒုးဒီးသီမုၢ်ကီၢ်လၢတၢ်လ့ပစီတၢ်ကီတၢ်ခဲ ဒီးနပှၤလၢလဲၤဟ့ၣ်လီၤသး ဒီးသရၣ်ကျိၤဝါ ဒီးသရၣ်မုၣ်စံးစ့သဲဟံၣ်ဖိဃီဖိမ့ၢ်ဂ့ၤ, သရၣ်ဘံယၤမ့ၢ်ဟံၣ်ဖိဃီမ့ၢ်ဂ့ၤ, ဒီးသရၣ်မုၣ်တဂၤဘၣ်ဒီးသရၣ်တဂၤဘၣ်တဂၤ လၢဟ့ၣ်လီၤသးလၢနတၢ်သးခုကစီၣ်လၢသုးခိၣ်ဘီတၢ်မၢလီၤ, ဒီးကစၢ်ကလုၢ်ကထါတၢ်မ့ၢ်တၢ်တီလၢဖှံလီၤဝဲသ့ၣ်တဖၣ်ဒီးကမ့ၢ်ထီၣ်ဖးထီၣ်လၢ ပှၤသုးခိၣ်ဘီတကလုာ်အသူၣ်က့ၣ်သးလဲကအိၣ်ဒီးတၢ်မူထီၣ်ဂဲၤဒီးတၢ်စူၢ်က့ၤနာ်က့ၤကစၢ်သးဘိသ့ၣ်နၤသးညီစိၤစွါမၤစၢၤဘၣ်စ့ၢ်ကီးန့ၣ်တက့ၢ်. ဒ်န့ၣ်အသိးလီၤ ဒီးပတၢ်အိၣ်ဖှိၣ်ပအိၣ်ဒီးပကျးတဖျၢၣ်စ့ၢ်ကီးလီၤ. ဒီးပၢ်သးဘိနၤ တၢ်ဆၢကတီၢ်ခဲအံၤမ့ၢ် ဒီးထံကီၢ်တၢ်ဟူးတၢ်ဂဲၤတၢ်ကီတၢ်ခဲ တၢ်ဃံးတၢ်စ့ဒိၣ်မးလီၤ. ဘၣ်ဆၣ်ကစၢ်သးဘိဘျုးဖှိၣ်အဃိ ဒီးပဆါဘၣ်ပှ့ၤဘၣ်ဒံးတၢ်လၢနတၢ်စိၤစွါအဃိဒီးတၢ်ဘျုးမးလီၤ. ဒီးစိၤစွါက့ၤပကျးတဖျၢၣ်ဒီးကဘၣ်မနုၤဘၣ်စ့ၢ်ကီးလၢတၢ်ဆံးတၢ်ပှ့ၤ ဒီးလၢတၢ်အိၣ်ဖှိၣ်တၢ်ဒိၣ်ထီၣ်တၢ်မၤစၢၤကသ့န့ၣ် သးညီစိၤမၤစၢၤဘၣ်စ့ၢ်ကီးန့ၣ်တက့ၢ်. ဒ်န့ၣ်အသိးလီၤ ပတၢ်အိၣ်ဖှိၣ်တၢ်ဘၣ်ထွဲကစၢ်ပလုၢ်သီဖီဒ့တၢ်ကံကယၤကၠိဖိလီၤ. ပၢ်သးဘိနၤ ပလုၢ်သီဖီဒ့တၢ်ကံကယၤကၠိဖိသ့ၣ်တဖၣ်ဒီးဒိးန့ၢ်ဘၣ် ပၢ်သးစိၤစွါလၢပှဲၤပှဲၤဟဲအိၣ်ဘၣ်လၢခူဝ့ၢ်ပူၤလီၤ. ဒီးအဝဲသ့ၣ်မ့ၢ်ပှၤသ့ၣ်တဖၣ်လၢတသ့ၣ်ညါနၢ်ပၢၢ်ဒံးစုာ်စုထွဲခဲလၢာ်ဘၣ် မ့ၢ်မိၢ်အါဂၤပၢ်အါဂၤဖိမုၣ်ခွါလီၤ. ပၢ်သးဘိနၤဧၢ, ဒီးစိၤစွါဘၣ်လီၤဆီဒၣ်တၢ်ကမ့ၢ် လံာ်မုၢ်လံာ်ခွါသ့ၣ်တဖၣ်လၢကအိၣ်ဒီးတၢ်အဲၣ်နၢ်ပျံၤနၤနီၢ်နီၢ်, ကမ့ၢ်လံာ်မုၢ်ခွါလၢသ့ၣ်တဖၣ်လၢကအိၣ်ဒီးတၢ်နူၤလိၤနၢ်လိၤ တၢ်သူၣ်စၢ်သးစၢ်နီၢ်နီၢ်, ကအိၣ်ဒီးတၢ်ပာ်ကဲတၢ်ဒိကနၣ်, ဒီးအိၣ်ဒီးဖီတၢၣ်အတၢ်မုၢ်လၢ် ကသ့ဝဲန့ၣ် ဝံသးစူၤပၢၤကအိၣ်ဒီးသိစ့ၢ်ကီးန့ၣ်တက့ၢ်. ဟ့ၣ်ဘၣ်စ့ၢ်ကီးတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့, တၢ်ဆၢကတီၢ်ခဲအံၤ တၢ်ဆူးတၢ်ဆါမ့ၢ်မၤတံာ်ဘၣ် တမ့ၢ်တၢ်ညီတၢ်ဘှါလၢပဂီၢ်ဘၣ်ပၢ်ဧၢ, ဒီးပၢ်ဧၢ သးကညီၤစိၤစွါက့ၤအီၤ ဒီးဟ့ၣ်ဘၣ်တၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့စ့ၢ်ကီးန့ၣ်တက့ၢ်. ဒီးပှၤလၢတီခိၣ်ရိၣ်မဲ ပဖိဒိၣ်မုၣ်အခုၣ်မိၢ်လီၤ, ဒီးစိၤစွါက့ၤအီၤ လၢအတၢ်တီခိၣ်ရိၣ်မဲတၢ်ဘၣ်ကွၢ်ထွဲဘၣ်လံာ်မုၢ်လံာ်ခွါအါဒံအါဂၤအံၤဒီး မိၢ်အါဂၤပၢ်အါဂၤဖိခွါလၢတၢ်သူၣ်တၢ်သီဖီခိၣ်ကအိၣ်စ့ၢ်ကီးဒီး တၢ်သူၣ်တံၢ်တၢ်သးတံၢ်တၢ်ကအိၣ်စ့ၢ်ကီးလီၤ. ဘၣ်ဆၣ်န့ၣ်ဟ့ၣ်အီၤတၢ်သးခုတလ့ၢ်, အသူၣ်ခုသးခုဘၣ်ဒီးအလံာ်မုၢ်လံာ်ခွါသ့ၣ်တဖၣ်အဃိဒီးတၢ်ဘျုးဒိၣ်မးလီၤ. ဒီးစိၤစွါဘၣ်က့ၤ ပဖိဒိၣ်မုၣ်လၢတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့ လၢတၢ်ဘၣ်သုးဘၣ်ကျဲၤတၢ် လၢတၢ်လၢအလိၣ်ဒီးတမံၤမးလၢလုၢ်သီဖိဒ့သုးကၠိဖိသ့ၣ်တဖၣ်အဂီၢ် လၢတၢ်အီၣ်တၢ်အီမ့ၢ်ဂ့ၤ, တၢ်ကူတၢ်သိးမ့ၢ်ဂ့ၤ, တၢ်ဂံၢ်တၢ်ဘါတၢ်အိၣ်ဆူၣ် တၢ်ဖံးတၢ်မၤတၢ်သိၣ်လိနဲၣ်လိသ့ၣ်တဖၣ်မ့ၢ်ဂ့ၤ, ပၢ်ဧၢ, ဒီးစိၤစွါဒီးအိၣ်ဒီးသိစ့ၢ်ကီးန့ၣ်တက့ၢ်. ဒ်န့ၣ်အသိးလီၤ ပၢ်သးဘိနၤဧၢ, ဒီးပတၢ်အိၣ်ဖှိၣ်ပအိၣ်စ့ၢ်ကီးဒီးသူၣ်က့သးပှၢ်သ့ၣ်တဖၣ်လီၤ. လၢမ့ၢ်တုၤပှၤတုၤဆၢကတီၢ်သ့ၣ်တဖၣ်လီၤ. ပၢ်သးဘိနၤဧၢ, ဒီးစိၤစွါလၢမ့ၢ်တုၤပှၤတုၤဆၢကတီၢ် အဝဲသ့ၣ်ဂံၢ်ဘါလၢာ်တ့ၢ်လံ, ဒီးတၢ်ကိၢ်ဆူၣ်ဒိၣ်မးလီၤ. တၢ်ကိၢ်ဆူၣ်ဒီးကမ့ၢ်စ့ၢ်ကီးတၢ်ကီတၢ်ခဲလၢအဝဲသ့ၣ်အဂီၢ်ဒိၣ်မးလီၤ. ပၢ်သးဘိနၤဧၢ, ကုဘၣ်က့ၤဘၣ် ဒုးအိၣ်ကဒုအီၤလၢနစုပလၢ်, ဟ့ၣ်ဘၣ်တၢ်ခုၣ်တၢ်မုာ်, ဟ့ၣ်ဘၣ်တၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့စ့ၢ်ကီးန့ၣ်တက့ၢ်. ဒ်န့ၣ်အသိး ပၢ်ဧၢ, ဒီးပတၢ်အိၣ်ဖှိၣ်ပအိၣ်စ့ၢ်ကီးပှၤဘၣ်ဆူးဘၣ်ဆါသ့ၣ်တဖၣ်လီၤ. ကယဲၢ်နဖိလၢဘၣ်ဆူးဘၣ်ဆါတဂၤစ့ၢ်လၢပတၢ်အိၣ်ဖှိၣ်ပူၤမ့ၢ်ဂ့ၤ, လၢတၢ်ဆါဟံၣ်လၢလီၢ်ကီၢ်ပူၤဒီးလၢဟံၣ်လၢဃီမ့ၢ်ဂ့ၤ, ပၢ်သးဘိနၤဧၢ, ဒီးစိၤစွါက့ၤအီၤ ကဲစ့ၢ်ကီးသုသရၣ်ဂ့ၤတၢၢ်လၢအဂီၢ်, ထိၣ်ဘျါမျးဘျါက့ၤတၢ်ဆူးတၢ်ဆါတဂၤဘၣ်တဂၤလၢတၢ်မၤတံာ်တာ်အီၤစ့ၢ်ကီးဒၣ်ဝဲန့ၣ်တက့ၢ်. ပၢ်သးဘိနၤဧၢ, ဒ်န့ၣ်အသိး ဝံသးစူၤသးညီစိၤစွါက့ၤစ့ၢ်ကီး, ဒီးတလါအံၤမ့ၢ်ဝဲဒၣ်လါမၤရှးလီၤ. လါဂ့ၤကတၢၢ်လၢနဒုးအိၣ်ဖျဲၣ်နကွၢ်လၢဟီၣ်ခိၣ်ချၢဃံဒီးတၢ်ဘျုးဒိၣ်မးလီၤ. လါမၤရှးဖိကိးဒံကွၢ်စးထီၣ်လၢ လါမၤရှးထီၣ် 1 သီတုၤလၢ 29 သီတနံၤညါအံၤ, ဒီးတၢ်အိၣ်ဖျဲၣ်ဆၢက့ၤမုၢ်နံၤသ့ၣ်တဖၣ် ဒီးပစိၤစွါက့ၤအီၤ အီၤ လီၤဆီဒၣ်တၢ်တနံၤညါ လါမၤရှး 29 သီ အတၢ်အိၣ်ဖျဲၣ်ဆၢက့ၤမုၢ်နံၤဖိသ့ၣ်တဖၣ် ကိးဒံကိးဂၤဒဲး လီၤဆီဒၣ်တၢ်ပဖိမုၣ်သရၣ်မုၣ်အါမုၢ်လီၤ. ဒီးကစၢ်သးဘိဘျုးဖှိၣ်ဃိ ပၢ်ဧၢ, နဆှၢအီၤ နဒုးချုးန့ၢ်အတၢ်အိၣ်ဖျဲၣ်စ့ၢ်ကီး ပှဲၤဒီး 44 ဝီတဝီလၢနတၢ်ဆူၣ်စှၤပူၤအဃိဒီးတၢ်ဘျုးဒိၣ်မးလီၤ. မ့ၢ်ဖိမုၣ်တဂၤလၢလီၤအဲၣ်လီၤကွံလၢယွၤဒီးပှၤကညီမဲာ်ညါ, မ့ၢ်ဖိမုၣ်တဂၤလၢဟ့ၣ်လီၤလၢအသးလၢနတၢ်သးခုကစီၣ်တုၤလီၤတီၤလီၤ, မ့ၢ်ဖိမုၣ်တဂၤလၢဂံၢ်ထီၣ်ဒွးဒီးနတၢ်ဆူၣ်စှၤတဘိယူၢ်ဃီလၢအတၢ်အိၣ်မူလၢနတၢ်မၤဂ့ၤအီၤသ့ၣ်တဖၣ်အဃိဒီး ပစံးဘျုးကစၢ်သးဘိဒိၣ်မး, ဒီးဆူၣ်စှၤဂ့ၤဖိမုၣ်တဂၤအံၤ ဒီးလၢအပူၤကွံာ်ဒၣ်ဝဲ အဝဲဒိးန့ၢ်ဘၣ်တၢ်ဆူးတၢ်ဆါသ့ၣ်တဖၣ် မ့ၢ်တၢ်ဆူးတၢ်ဆါလၢအလီၤပျံၤလီၤဖုးဝဲ, ဒီးပၢ်သးဘိနၤဧၢ, နမ့ၢ်ကစၢ်လၢဟ့ၣ်ဂံၢ်ဘါလီၤ. ပထံၣ်အဝဲ အဝဲတၢ်သူၣ်ဒူသးဒူ တၢ်သူၣ်ဂၢၢ်သးကျၢၤ ခီဖျိလၢနဆူၣ်စှၤန့ၢ်အတၢ်ဂံၢ်တၢ်ဘါ နဒုးယူၢ်ထီၣ်ဒုးစုဒ်လံာ်တြီအသိးအဃိဒီးတၢ်ဘျုးဒိၣ်မးလီၤ. ဒီးမုၢ်နံၤသီလၢကဘၣ်လဲၤခီဖျိဆူညါ ပဖိမုၣ်သရၣ်မုၣ်အါမုၢ်ဟ့ၣ်ဘၣ်အတၢ်ဂံၢ်တၢ်ဘါတၢ်အိၣ်ဆိးကျ့ ဒ်နဒုးချုးန့ၢ်အတၢ်ဖျၢၣ်စ့ၢ်ကီး ပှဲၤဒီး 44 ဝီတဝီလံ. ခါဆူညါကဒိးန့ၢ်ဘၣ်ဒံးအတၢ်ဖျၢၣ်ဆၢက့ၤအဝီဘၣ်ဝီ, ဒီးကသးခုလၢတၢ်သးခုကစီၣ်အါထီၣ်ခါဆူညါကသ့ၣ်သးညီ ဆူၣ်စှၤမၤစၢၤဘၣ်စ့ၢ်ကီးန့ၣ်တက့ၢ်. ဒီးတနံၤညါလါမၤရှး 29 သီ ဖိလၢအတၢ်အိၣ်ဖျဲၣ်ဆၢမုၢ်န့ၣ် ကိးဒံကိးဂၤဒဲးသ့ၣ်တဖၣ် ပၢ်ဧၢ, ဒီးဆူၣ်စှၤက့ၤကိးဒံကိးဂၤဒဲး ဒူပျီမုၣ်ကီၤလံၢ်တၢ်လ့ပစီတၢ်ကီတၢ်ခဲ, ဒီးပၢ်ဧၢ, ကမၤန့ၢ်အီၣ်ကဲပူၤဒုၣ်ပူၤဒါ ကချုးန့ၢ်ဒံးအတၢ်ဖျၢၣ်ဆၢက့ၤအဝီဘၣ်ဝီဒီး ကအိၣ်မူမၤလၤကပီၤကစၢ်သး ကကဲထီၣ်ပှၤအုၣ်သးလၢကစၢ်သးဘိတၢ်မၤဂ့ၤအီၤခါဆူညါကသ့ၣ်န့ၣ် ဝံသးစူၤသးညီဆူၣ်စှၤမၤစၢၤဘၣ်စ့ၢ်ကီးန့ၣ်တက့ၢ်. ပၢ်သးဘိနၤဧၢ, ဝံသးစူၤသးညီဆူၣ်စှၤက့ၤစ့ၢ်ကီးပကီၢ်ပယီၤတဘ့ၣ်လီၤ. အိၣ်ဒီးထံကီၢ်တၢ်ဟူးတၢ်ဂဲၤတၢ်လီၤဒ့လီၤတီၤလီၤ. လီၤပျံၤလီၤဖုးဝဲဒိၣ်မးလီၤပၢ်ဧၢ, ပမၤတသ့တၢ်နီတမံၤဘၣ်. ဒီးပၢ်သးဘိနၤ, ဘၣ်ဆၣ်ဒီးပသ့ၣ်ညါလၢကစၢ်သးဘိဘျုးဖှိၣ်အဃိ နဟ့ၣ်ဘၣ်ပှၤဒ်တၢ်သူၣ်ဂၢၢ်သးကျၢၤ တၢ်သူၣ်မံသးမုာ်အဃိဒီးတၢ်ဘျုးဒိၣ်မးလီၤ. ပၢ်သးဘိနၤဧၢ, ဒီးဆူၣ်စှၤက့ၤပဝဲကီၢ်ပယီၤတဘ့ၣ်အံၤ ပှၤကိးကလုာ်မုၢ်နံၤမုၢ်နံၤကိးဒံးဒဲးသ့ၣ်တဖၣ် လၢအတၢ်တိာ်ဆၢဝံၤတဖျၢၣ်ဘၣ်ဖျၢၣ်ဒၣ်ဝဲ မ့ၢ်ဒၣ်နဖိအလၢနတ့လၢပာ်လီၤကိးဒံကိးဂၤဒဲးလီၤ. ပၢ်ဧၢ, သးကညီၤမၤစၢၤဘၣ်က့ၤအီၤ တိစၢၤပၢၢ်ကစၢ်က့ၤဒုၣ်ဒီးတၢ်မၤတံာ်တာ် တၢ်မၤသံမၤဝီ တၢ်မၤန့ၢ်ဆူၣ်မီၤအဃၢၤသ့ၣ်တဖၣ် လၢအတၢ်မူဒီးပၢ်ဧၢ, ဒီးဆူၣ်စှၤက့ၤစ့ၢ်ကီးန့ၣ်တက့ၢ်. ဒီးပမၤစၢၤလိာ်ပသးတသ့တၢ်နီတမံၤဘၣ်. ပၢ်ဧၢ, ပှၤမၤစၢၤပှၤသ့မ့ၢ်ဒၣ်ပကစၢ်သးဘိလီၤ. ပကွၢ်တၢ်တဆူနအိၣ်လီၤ. ဒ်န့ၣ်အသိးအိၣ်ဒီးစ့ၢ်ကီး သူၣ်စၢ်သးဘီၣ်သ့ၣ်တဖၣ်လီၤ. ကစၢ်သးဘိဘျုးဖှိၣ် နဟ့ၣ်ဘၣ်အီၤတၢ်ကူၣ်သ့ကူၣ်ဘၣ်, ဒီးနဟ့ၣ်ဘၣ်အီၤစ့ၢ်ကီးတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့, နဟ့ၣ်ဘၣ်စ့ၢ်ကီးတၢ်သူၣ်ဒူသးဒူ တၢ်သူၣ်ဂၢၢ်သးကျၢၤလၢကအိၣ်တ့ၢ်သီထီၣ်လၢထံကီၢ်အတၢ်မုၢ်ကိၢ်ဂီၤ, ဒီးထံဖိကီၢ်ဖိကအိၣ်ဘၣ်က့ၤတၢ်သဘျ့အဂီၢ်အဃိဒီး ပစံးဘျုးကစၢ်သးဘိ, ဒီးဆူၣ်စှၤက့ၤအီၤ အဝဲသ့ၣ်ကပူၤဖျဲးဒုးအသီတၢ်မၤတံာ်တာ် တနံၤဘၣ်တနံၤ နကဒုးထွဲဘၣ်ခီၣ်ထွဲဒီးပှဲၤနတၢ်ဆူၣ်စှၤ လၢထံကီၢ် တၢ်ကအိၣ်တ့ၢ်သီထီၣ်လၢထံကီၢ် မုၢ်ကထံဖိကီၢ်ဖိကအိၣ်မုာ်က့ၤ ကဒိးန့ၢ်ဘၣ်တၢ်သဘျ့အဂီၢ်ဒီးပၢ်ဧၢ, ဒီးဆူၣ်စှၤမၤစၢၤလၢဘၣ်ဆၣ်အိၣ်ဒီးအသိးစ့ၢ်ကီးန့ၣ်တက့ၢ်. ဒ်န့ၣ်အသိးလီၤပၢ်သးဘိနၤဧၢ, ဒီးခိၣ်နၢ်တ့ၢ်ဝဲလၢမၤအၢမၤနးမၤကီမၤခွဲးဝဲသ့ၣ်တဖၣ်ဒီးပၢ်ဧၢ, ဘှီက့ၤအသးတၢ်မူတက့ၢ်. ဒုးထံၣ်လီၤဘၣ်က့ၤအတၢ်ဂံၢ်စၢ်ဘါစၢ်တက့ၢ်. အဝဲသ့ၣ်သုတမ့ၢ်ပှၤသ့ၣ်တဖၣ်လၢ အဲၣ်လီၤအသးတဂ့ၤ, ကအဲၣ်ပှၤလၢအဃိဒ်အဲၣ်လီၤအသးအသိးကသ့ဝဲဒီး ဘှီက့ၤအသးတၢ်မူ, ဒီးပၢ်ဧၢ, သုတမ့ၢ်ပှၤလၢ တၢ်စူၢ်တၢ်ပျၢ်ဟဲထီၣ်လၢသူၣ်က့ၣ်သးကလူလီၤလၢထံဖိကီၢ်ဖိအဖီခိၣ်တဂ့ၤဒီး ဝံသးစူၤတြီဆၢပၢၢ်ဆၢ ဘှီက့ၤအသးတၢ်မူလၢတၢ်ဘၣ်သးနီၢ်နီၢ်စ့ၢ်ကီးဒၣ်ဝဲန့ၣ်တက့ၢ်. ပၢ်သးဘိနၤဧၢ, ဒ်န့ၣ်အသိးခီဖျိလၢ ထံကီၢ်တၢ်ဟူးတၢ်ဂဲၤ တၢ်ဘျံးဘျုးကူစါသ့ၣ်တဖၣ်အဃိဒီး လၢပဝဲ ပှၤကညီကီၢ်လၢကစၢၢ်ခံကျိကျါသ့ၣ်တဖၣ်လီၤ. လၢဒံၣ်ပူၤနိၣ်မ့ၢ်ဂ့ၤ, လၢအံတူထၣ်မ့ၢ်ဂ့ၤ, ဒီးပၢ်သးဘိနၤ လၢသဒါဒၢမ့ၢ်ဂ့ၤ ပထံၣ်ဘၣ်ဝဲ ဒီးဒုၣ်ဒါတၢ်မၤတံာ်တာ်သ့ၣ်တဖၣ်လီၤ. ဒီးပၢ်သးဘိနၤဧၢ, ဒီးပတြီဆၢပၢၢ်ဆၢကသ့ဒ်လဲၣ်, ပှၤတြီဆၢပၢၢ်ဆၢမ့ၢ်ဒၣ်ကစၢ်သးဘိလီၤ. ခဲအံၤအဝဲသ့ၣ်ဘၣ်စံးမုၢ်ဟးဖျိးလီၤ, လၢမုၢ်ခံတၢ်နါ ဘၣ်စံးဝဲဒီးဖိဒံဖိသၣ်, ဒီးလီၤပျံၤလီၤဖုးဒိၣ်မးပၢ်ဧၢ, ဒီးပှၤအိၣ်ဒီးအီၤမ့ၢ်ဒၣ်ကစၢ်သးဘိ, ပှၤဆူၣ်စှၤမ့ၢ်ဒၣ်ကစၢ်သးဘိလီၤ. အဝဲဒၣ်သ့ဒၣ်တမံၤထဲပဃ့ဒီးတၢ်လၢကစၢ်သးဘိလၢပတၢ်ဆူၣ်စှၤလၢက့ၤအီၤလီၤ. ပၢ်သးဘိနၤဧၢ, ပဆၢကွၢ်က့ၤ ဒီးနပှၤလၢဘၣ်စံးမုၢ်ဟးဖျိးလၢကစၢၢ်ခံကျိကျါ ပပှၤကလုာ်ပှၤကညီသ့ၣ်တဖၣ် ဒုးကဒုဘၣ်လၢနဒုးဆၢပလၢ်, တြီဆၢပၢၢ်ဆၢက့ၤဒုးသီတၢ်မၤတံာ်တာ်, ဒုးအီၣ်ကုာ်ဒုးပှဲၤလၢနဒုးဆၢပလၢ်ဒီးဟ့ၣ်ဘၣ်စ့ၢ်ကီးတၢ်ဂံၢ်တၢ်ဘါတၢ်ဆိၣ်ချ့စ့ၢ်ကီးဒၣ်ဝဲန့ၣ်တက့ၢ်. ပၢ်သးဘိနၤဧၢ, ဒ်န့ၣ်အသိး ပဝဲပှၤကလုာ်ပှၤကညီခိၣ်နၢ်သ့ၣ်တဖၣ်လီၤ. ကမ့ၢ်ပှၤသ့ၣ်တဖၣ်လၢကအဲၣ်နၤပျံၤနၤ, ကမ့ၢ်ပှၤသ့ၣ်တဖၣ်လၢကလဲၤတၢ်လၢကစၢ်သးဘိအဂံၢ်ဘါ, ကမ့ၢ်ပှၤသ့ၣ်တဖၣ်လၢကအိၣ်ဒီးတၢ်အဲၣ်တၢ်ကွံတၢ်ဃူတၢ်ပာ် တၢ်ပာ်လုၢ်ပာ်ပှ့ၤသး, သုတပာ်ထီၣ်ထီသးတဂ့ၤ, သုဒိးတၢ်ပူၤထီလီၤလိာ်တဂ့ၤ, ဝံသးစူၤ က့ၤပှဲၤဘၣ်က့ၤအီၤ, ဝံသးစူၤပၢၤအိၣ်ဒီးအသိးစ့ၢ်ကီးဒၣ်ဝဲန့ၣ်တက့ၢ်. အဝဲသ့ၣ်မ့ၢ်ဒၣ်ပှၤစုပှၤစးသ့ၣ်တဖၣ်လီၤ. ပတြီဆၢပၢၢ်ဆၢဒုၣ်ဒါတၢ်မၤတံာ်တာ် တမ့ၢ်တၢ်ညီတၢ်မၤဘၣ်ပၢ်ဧၢ, ယၤဒီးဘၣ်နစုစီဆှံ ဟ့ၣ်ဆူၣ်ကမီၤဘၣ်အီၤ, အဝဲသ့ၣ်ကဒိၣ်စိလၢဒွံ ယွၤဒိၣ်အဃိ, ဒီးပကဘၣ်ပှၤအါဂၤတၢ်သူၣ်ခုသးခုလၢ အမ့ၢ်ဘၣ်တၢ်စံးထီၣ်ပတြၢၤကစၢ်သးဘိ တၢ်ဆူၣ်စွါကသ့န့ၣ် သးကညီၤဆူၣ်စွါမၤစၢၤအိၣ်ဘၣ်စ့ၢ်ကီးန့ၣ်တက့ၢ်. အဝဲသ့ၣ်သ့ၣ်တဖၣ်စ့ၢ်ကီးလီၤ သူၣ်အိၣ်သးအိၣ်စ့ၢ်ကီးလၢကီၢ်ပယီၤထံဖိကီၢ်ဖိကိးကလုာ်မ့ၢ်ဒဲးဂီၤလၢပဆၢထၢၣ်စ့ၢ်ကီးလီၤ. ပၢ်ဧၢ, ဒီးဆူၣ်စွါက့ၤအီၤ, ဒီးပၢ်ဧၢ ဒုးကူၣ်သ့ကူၣ်ဘၣ်အီၤ, ဒီးပၢ်ဧၢ သးကညီၤအိၣ်ဒီးအသိးစ့ၢ်ကီးဒၣ်ဝဲန့ၣ်တက့ၢ်. တံၤသ့ၣ်သိးလီၤ လၢကစၢၢ်ကီၢ်မ့ၢ်ဘၣ် ဘၣ်စံးမုၢ်ဟးဖျိးအါဒိၣ်မးစ့ၢ်ကီးလီၤ. ပၢ်သးဘိနၤဧၢ, ဒီးဆူၣ်စွါက့ၤ ကစၢၢ်ဖိလံၤပျဲၢ်ဘီၣ်သ့ၣ်တဖၣ်စ့ၢ်ကီး မ့ၢ်ပှၤလၢအစူၢ်က့ၤနာ်က့ၤကစၢ်သးဘိ မ့ၢ်ပှၤလၢအဲၣ်နၤပျံၤနၤလီၤ. အဝဲသ့ၣ်မုၢ်လၢ်တၢ်လၢကစၢ်သးဘိစ့ၢ်လီၤ. ပူၤဆှၢကူၣ်ဘၣ်က့ၤအီၤ လၢတၢ်စံးမုၢ်ဟးဖျိးပူၤ တြီဆၢဘၣ်ဒုးဒီးသီတၢ်မၤတံာ်တာ် ဒုးအီၣ်ကိၢ်ဒုးစ့ပလၢ်စ့ၢ်ကီးဒၣ်ဝဲန့ၣ်တက့ၢ်. ဒ်န့ၣ်အသိးလီၤ ကစၢၢ်ပှၤကလုာ်သ့ၣ်တဖၣ်စ့ၢ်ကီး မ့ၢ်ပှၤဆံးပှၤစှၤလီၤ. ပၢ်သးဘိနၤဧၢ, ယၤဒီးမၤစုစီဆှံလၢအဝဲသ့ၣ်တၢ်အဲၣ်ဘၣ်ထံဖိကီၢ်ဖိဒီးကဆၢထၢၣ်စ့ၢ်ကီးလၢထံဖိကီၢ်ဖိအဂီၢ်ဒီး ပၢ်ဧၢ, ကတဲာ်ကတီၤက့ၤတၢ်သးကညီၤတၢ်ဆူၣ်စွါလၢအဂီၢ် လၢအဝဲသ့ၣ်အတၢ်တိာ်ပာ်တၢ်မုၢ်လၢ်ခဲလၢာ် ကလၢပှဲၤလၢနတၢ်ဆူၣ်စွါကသ့ၣ် နသးကညီၤမၤစၢၤဘၣ်စ့ၢ်ကီးန့ၣ်တက့ၢ်. ဒ်န့ၣ်အသိးလီၤ ဒီးပကီၢ်ပယီၤထံဖိကီၢ်ဖိသ့ၣ်တဖၣ် ဘၣ်ဟ့ၣ်လီၤဘၣ်သးသမူအါအါဂီၢ်ဂီၢ်လီၤ. ပၢ်ဧၢ, ဒီးလီၤသးကညီၤဒိၣ်မး ဘၣ်ဆၣ်ပမၤတသ့ဘၣ်. နသးကညီၤဒိၣ်န့ၢ်ပတၢ်သးကညီၤ ပှၤဟီၣ်ခိၣ်ဖိတၢ်သးကညီၤသ့ၣ်တဖၣ်လီၤ. ပၢ်ဧၢ, ပှၤမၤစၢၤသ့မ့ၢ်ဒၣ်ကစၢ်သးဘိလၢဘၣ်ဟ့ၣ်လီၤကွံာ်အသးသမူသ့ၣ်တဖၣ် မိၢ်ပၢ်ဟံၣ်ဖိဃီဖိအတုၤလၢက့ၤအိၣ်ဒီးတၢ်သူၣ်ဘၣ်ဒိသးသူၣ်ကၢ်သးလီၤလီၤ. ပၢ်သးဘိနၤဧၢ, မ့မ့ၢ်နာ်က့ပှၤကလုာ်အဂၤ, မ့မ့ၢ်နာ်က့ပှၤအံၤတဃၣ်ဖိဒီးမ့ၢ်ဒၣ်နပှၤလၢနတ့လီၤပာ်လီၤလီၤ. ပှၤဟ့ၣ်ဘၣ်က့ၤအတၢ်သူၣ်မံသးမုာ်, ပှၤဟ့ၣ်ဘၣ်က့ၤအတၢ်ဂံၢ်တၢ်ဘါမ့ၢ်ဒၣ်ကစၢ်သးဘိလီၤ. ပၢ်သးဘိနၤဧၢ, ဟ့ၣ်ဘၣ်က့ၤအတၢ်ဂံၢ်တၢ်ဘါတၢ်ဆိၣ်ဂ့ၤ, ဟ့ၣ်ဘၣ်က့ၤအတၢ်သူၣ်မံသးမုာ် တၢ်သူၣ်ခုသးခုစ့ၢ်ကီးန့ၣ်တက့ၢ်. ဒုးမုာ်ထီၣ်က့ၤအသူၣ်အသးလၢကစၢ်သးဘိဂံၢ်ဘါစ့ၢ်ကီးဒၣ်ဝဲန့ၣ်တက့ၢ်. ပၢ်သးဘိနၤဧၢ, ဒ်န့ၣ်အသိး ပစံးဘျုးကစၢ်သးဘိဒိၣ်မး လၢနဃုထၢနပှၤ ပဒိးစဲးလၢကဆှၢဒီးပကီၢ်ပယီၤထံဖိကီၢ်ဖိသ့ၣ်တဖၣ်အဂီၢ်အဃိဒီးတၢ်ဘျုးဒိၣ်မးလီၤ. နကဆူၣ်ဆူၣ်က့ၤပှၤသံၣ်သရၣ်တဂၤအံၤ, ဒီးပၢ်သးဘိနၤ မ့ၢ်ဖိခွါတဂၤလၢအဲၣ်နၤပျံၤနၤသးစဲဒီးမုၢ်လၢ်တၢ်လၢကစၢ်သးဘိလီၤ, လဲၤတၢ်လၢကစၢ်သးဘိဂံၢ်ဘါလီၤ. လူလီၤတၢ်ဆူၣ်ဆူၣ်ဝါ, ပၢ်သးဘိနၤ တြီဆၢဘၣ်ဒုးအသီ မုၣ်ကီၤလံၢ်တၢ်လ့ပစီတၢ်ကီတၢ်ခဲ လၢတၢ်စံးတၢ်ကတိၤတၢ်ပာ်သူၣ်ပာ်သးခဲလၢာ် ကဘၣ်ဆၢထၢၣ်လၢပကီၢ်ပယီၤထံဖိကီၢ်ဖိသ့ၣ်တဖၣ်အဂီၢ်ဒီး နကဒုးက့ၤနကဟ့ၣ်ဆူက့ၤမီဘၣ်အီၤ ထံဒိၣ်ကီၢ်လဲၢ်ခိၣ်နၢ်သ့ၣ်တဖၣ်ဒီး နကအိၣ်ဒီးနသးပဲတြီ ဒီးနဘၣ် ပတစးလၢသူၣ်ကံၢ်သးလဲ ဘိၣ်ဘ့ၣ်ဒီးခရံာ်တၢ်အဲၣ်တၢ်ကွံ တၢ်သူၣ်အိၣ်သးအိၣ်ဘၣ်ပဝဲကီၢ်ပယီၤထံဖိကဆၢထၢၣ်ဒီး ကမၤစၢၤပှၤလၢ နတၢ်ဆူၣ်ဆူၣ်ကသ့ၣ်သးကညီၤမၤစၢၤလီၤဘၣ်စ့ၢ်ကီးန့ၣ်တက့ၢ်. ပၢ်သးဘိနၤ ဝံသးစူၤသးကညီၤဆူၣ်ဆူၣ်က့ၤ နကွၢ်လၢနတဲာ်စီၤလၢထံကီၢ်လဲၤအိၣ်ဆိးလဲၤဖံးမၤတၢ်သ့ၣ်တဖၣ်လီၤ. ဒီးပှၤကိးကလုာ်မ့ၢ်ဒၢးလီၤ လၢကီၢ်တဘ့ၣ်ဘၣ်ဘ့ၣ်လီၤ. ပၢ်သးဘိနၤ ဒီးဆူၣ်ဆူၣ်က့ၤအကိးဒံးဂီၢ်ဒုး တူၢ်ဖျါမုၣ်ကီၤလံၢ်တၢ်လ့ပစီ တၢ်ဆူးတၢ်ဆါ တၢ်တြီမၤတံာ်တာ်ကလုာ်ကလုာ်မ့ၢ်အိၣ်, ဒီးကမၤန့ၢ်အီၣ်ကဲပူၤတူၢ်ပူၤဒါ မၤဒီးအီၣ်ဘၣ်တမၤဘၣ်ဒီးအီၣ်ဘၣ်လၢ နတၢ်ဆူၣ်ဆူၣ်လၢလၢပှဲၤပှဲၤ ဒီးကမူမၤလၤကပီၤဒ်ကစၢ်သးဘိအါဆူညါကသ့ၣ်န့ၣ် ဝံသးစူၤသးကညီၤဆူၣ်ဆူၣ်အိၣ်ဒီးသိးစ့ၢ်ကီးန့ၣ်တက့ၢ်. အဝဲသူၣ်အိၣ်သးအိၣ်ဒီးအဝဲသ့ၣ်ဒီး ပဆှၢလီၤတၢ်မၤဘူၣ်မၤတီၢ်သ့ၣ်တဖၣ် လၢနတၢ်သးခုကစီၣ်ပူၤ, ဒီးပၢ်သးဘိနၤ ကဘၣ်ဘျုးအစိၤအါထီၣ်လၢနတၢ်သးခုကစီၣ်ကသ့ၣ်န့ၣ် သးကညီၤဆူၣ်ဆူၣ်မၤစၢၤဘၣ်စ့ၢ်ကီးန့ၣ်တက့ၢ်. ဒ်န့ၣ်အသိးလီၤ ပကီၢ်ပယီၤသ့ၣ်တဖၣ်လၢထံကီၢ်သ့ၣ်တဖၣ်စ့ၢ်ကီး ပၢ်ဧၢ အဝဲသ့ၣ်ဒီး ကိးတီၤသီစ့ၢ်ကီးလၢပကီၢ်ပယီၤထံဖိကီၢ်ဖိအတၢ်ကီတၢ်ခဲတၢ်နးတၢ်ဖှီၣ်အဂီၢ်လီၤ. ထံကီၢ်တဘ့ၣ်ဘၣ်ဘ့ၣ် ခိၣ်နၢ်တဂၤဘၣ်တဂၤ ဒီးအဝဲသ့ၣ်ထံၣ်ဘၣ်ဝဲလၢကီၢ်ပယီၤထံဖိကီၢ်တၢ်ကီတၢ်ခဲတၢ်နးတၢ်ဖှီၣ်လၢတၢ်ကိးတီၤသီဒီး ကပှဲၤဒီးတၢ်အဲၣ်တၢ်ကွံတၢ်သိၣ်တၢ်ဆၢ တၢ်သတြၢၤဒီးပကီၢ်ထံဖိကီၢ်ဖိ လၢတၢ်စိၤဆၢမၤစၢၤလၢကျဲတဘိလၢနတၢ်ဆူၣ်ဆူၣ်ကသ့ၣ်န့ၣ် သးကညီၤမၤစၢၤဘၣ်စ့ၢ်ကီးန့ၣ်တက့ၢ်. ပၢ်သးဘိနၤ ဒီးဝံသးစူၤသးကညီၤဆူၣ်ဆူၣ်က့ၤစ့ၢ်ကီး ဟံၣ်ဖိဃီဖိပဝဲဒၣ်ခရံာ်ဖိဟံၣ်ဖိဃီဖိသ့ၣ်တဖၣ်လီၤ. ပသုဒိၣ်တၢ်မံခံမံသပ့ၤနီတဂၤတဂ့ၤ. မ့ၢ်တခီလၢနတၢ်သးခုကစီၣ် ပကဟ့ၣ်လီၤနသးလၢ ပတၢ်သးခုကစီၣ်တဂၤသုစူၢ်လၢအသနၢၣ်ကသ့ၣ်န့ၣ် သးကညီၤမၤစၢၤဘၣ်စ့ၢ်ကီးန့ၣ်တက့ၢ်. နီၢ်တၢ်ဆၢကတီၢ်တုၤပှၤလံ, တၢ်ဆၢကတီၢ်တအိၣ်လၢနီတစဲးဘၣ်, တမ့ၢ်တၢ်တဲနမုာ်နၤ, တမ့ၢ်တၢ်လၢပျၢၤဘၣ်ပၢ်ဧၢ. ပသုတအိၣ်မူဒ်နဖိခွါစီၤနိအၤအစိၤခါဒၣ်ဝဲတဂ့ၤ. မ့ၢ်တခီ ပကအိၣ်မူဒ် ဝ့ၢ်နံၤနဝ့အသိးဒၣ်ဝဲ တၢ်ပီၢ်ယၢ်တၢ်မူလၢပကဟဲက့ၤဆူနီၢ်ကီၢ်ထံမဲာ်ညါ, မ့ၢ်အၢဒီမ့ၢ်ဂ့ၤ သိထံမ့ၢ်မဲာ်ကွံာ်မ့ၢ် ကလၢပှဲၤဒီးနတၢ်ဆူၣ်ဆူၣ်လၢတၢ်ပီၢ်ယၢ်အသးတၢ်မူလၢတၢ်ကဟဲက့ၤဆူနီၢ်ကီၢ်ထံမဲာ်ညါ ကိးဒံကွၢ်က့ၤသ့န့ၣ် ဝံသးစူၤဘှီက့ၤပှၤပၢၤပှၤအိၣ်ဒီးပသိးစ့ၢ်ကီးဒၣ်ဝဲန့ၣ်တက့ၢ်. ပၢ်သးဘိနၤ ဒီးဝံသးစူၤသးကညီၤဆူၣ်ဆူၣ်က့ၤစ့ၢ်ကီး ဒီးနဖိလၢဟံၣ်ဖိဃီဖိအိၣ်ဒီးဟံၣ်ဃီတၢ်ကိၢ်တၢ်ဂီၤတဂၤမုၢ်တဂၤတမံၤလီၤ. တၢ်ဆၢကတီၢ်ခဲအံၤမ့ၢ်တၢ်ကိၢ်တၢ်ဂီၤတၢ်ကီတၢ်ခဲဆၢကတီၢ်လီၤ. ဒီးပထုးထီၣ်ပယူၢ်ပျၢ်ဒီးပမၤစၢၤလီၤပသးတသ့ဘၣ်, ပမၤစၢၤလိာ်ပသးဒီးတသ့စ့ၢ်ကီးဘၣ်. အိၣ်ဒီးစ့ၢ်ကီးလၢတၢ်ဘၣ်ဘိးဘၣ်ဘါသ့ၣ်တဖၣ်, အိၣ်ဒီးစ့ၢ်ကီးလၢတၢ်ဘၣ်တၢ်စၢဃာ်သ့ၣ်တဖၣ်, အိၣ်ဘၣ်စ့ၢ်ကီးလၢတၢ်ဒ့ခိၣ်ကမၢ်ချၢသ့ၣ်တဖၣ်, အိၣ်ဒီးတၢ်ဆူးတၢ်ဆါသ့ၣ်တဖၣ် မ့ၢ်ဒၣ်တၢ်ကိၢ်တၢ်ဂီၤလီၤပၢ်ဧၢ. တၢ်သ့ၣ်တဖၣ်အံၤဒီးပၢ်ဧၢ, ပကွၢ်တၢ်ဆူနအိၣ်လီၤ. ဒီးကယဲၢ်တၢ်ဘၣ်ယိၣ်ဘၣ်ဘီလၢအိၣ်ပှၤဒီးပပာ်ထီၣ်ဒုးစၢ်သးဘိလီၤ. ပၢ်ဧၢ, ဝံသးစူၤ သးကညီၤစိၤစွါက့ၤပှၤ, ဒီးသးကညီၤအိၣ်ဖှိၣ်ဘၣ်က့ၤပှၤ, မၤပူၤဖျဲးလၢနတၢ်စိၤစွါပူၤ, ပကသ့မ့ၢ်ဟံၣ်ဖိဃီဖိသ့ၣ်တဖၣ်လၢကဂံၢ်ထီၣ်ဒွးထီၣ်နတၢ်စိၤစွါဒီး ပကအိၣ်မူမၤလၤကပီၤအီၤဒ်ဆၣ်သဘှါဆူညါကသ့ၣ်န့ၣ်, ဝံသးစူၤသးကညီၤစိၤစွါက့ၤပှၤ, ပဝဲအိၣ်ဒီးပသိးစ့ၢ်ကီးဒၣ်ဝဲန့ၣ်တက့ၢ်. ပသုတအိၣ်တၢ်သူၣ်လီၤဘှံးသးလီၤဘှါတဂ့ၤ, ပသုတအိၣ်တၢ်ပျံၤတၢ်ဖုးတဂ့ၤ, ဒီးပသုတဘၣ်ဘၣ်တၢ်ပျံၤတၢ်ဖုးလၢပတၢ်အိၣ်မူလၢတၢ်ကိၢ်တၢ်ဂီၤတၢ်ကီတၢ်ခဲပူၤဒၣ်ဝဲတဂ့ၤ, ပၢ်ဧၢ, ဒီးတၢ်ကမၤသးဒ်လဲၣ်ဒ်လဲၣ်သ့ၣ်တဖၣ်, ဒီးပကသ့ၣ်နီၣ်က့ၤကစၢ်သးဘိ မ့ၢ်ကစၢ်လၢတီဝဲလိၤဝဲ, မ့ၢ်ကစၢ်လၢအဲၣ်ပှၤသးကညီၤပှၤ, မ့ၢ်ကစၢ်လၢကဘၢက့ၤပှၤထီဘိလၢပတၢ်မူကအိၣ်ဒီးတၢ်သူၣ်ဂၢၢ်သးကျၢၤတၢ်သူၣ်မံသးမုာ်ထီဘိကသ့ၣ်န့ၣ်, ဝံသးစူၤသးကညီၤစိၤစွါမၤစၢၤပှၤစ့ၢ်ကီးန့ၣ်တက့ၢ်. ဒ်န့ၣ်အသိးလီၤ တၢ်အိၣ်ဖှိၣ်တဖုဘၣ်လၢသူၣ်လီၤသးလၢခရံာ်တၢ်အိၣ်ဖှိၣ်လၢတၢ်လီၢ်ကိးပူၤဒဲးသ့ၣ်တဖၣ်စ့ၢ်ကီး, ပၢ်ဧၢ, ဒီးစိၤစွါက့ၤတၢ်အိၣ်ဖှိၣ်သရၣ်သမါ တၢ်အိၣ်ဖှိၣ်သူၣ်က့သးပှၢ် တၢ်အိၣ်ဖှိၣ်ဖိ ဝဲၤကျိၤတၢ်ဖံးတၢ်မၤတမံၤဘၣ်မံၤ, ဒီးကီၢ်ဖီဃးလိာ်စုကမၤဘၣ်န့ၣ် ဘီမုၢ်တၢ်သးခုကစီၣ်ပှဲၤဒီးတၢ်သူၣ်မံသးမုာ်ခါ, တၢ်သူၣ်ခုသးခုခါဆူညါသ့ၣ် ဝံသးစူၤပအိၣ်ဒီးသိးစ့ၢ်ကီးန့ၣ်တက့ၢ်. ဒ်န့ၣ်အသိးလီၤ တၢ်ဆၢကတီၢ်ကဲအိၣ်ဒီးထံကီၢ်တၢ်ဟူးတၢ်ဂဲၤ, ဒီးအိၣ်စ့ၢ်ကီးဒီးတၢ်အိၣ်ဖှိၣ်လၢဘၣ်တၢ်ကီတၢ်ခဲတၢ်နးတၢ်ဖှီၣ်သ့ၣ်တဖၣ်လီၤ. ပၢ်သးဘိနၤဧၢ, သုဒီးတၢ်ပျံၤတၢ်ဖုးတၢ်ဘၣ်ယိၣ်ဘၣ်ဘီတဂ့ၤ, ဒီးတၢ်အိၣ်ဖှိၣ်သရၣ်မါ တၢ်အိၣ်ဖှိၣ်သူၣ်က့သးပှၢ် တၢ်အိၣ်ဖှိၣ်ခဲလၢာ်ကီၢ်ဖီဃးလိာ်စု ကကိးတသရီလၢကစၢ်ခရံာ်ဘီမုၢ်တၢ်ဒိးစၢၤလၢတၢ်သူၣ်ဒူသးဒူတၢ်သူၣ်ဂၢၢ်သးကျၢၤကသ့ၣ်န့ၣ် သးကညီၤမၤစၢၤလၢၤဘၣ်စ့ၢ်ကီးန့ၣ်တက့ၢ်. ပၢ်သးဘိနၤ ဝံသးစူၤသးကညီၤစိၤစွါက့ၤစ့ၢ်ကီး တဟါအံၤလီၤ ဒီးယွၤပှၤဂီၢ်မုၢ်သ့ၣ်တဖၣ်ဟဲပာ်ဖှိၣ်လိာ်သးလၢကစၢ်သးဘိခီၣ်ထံးမဲာ်ညါ လၢအသီ 40 အတၢ်ဘူၣ်တၢ်ဘါတဟါဘၣ်တဟါအသိး, ဒီးတဟါစ့ၢ်ကီးတၢ်ဟဲပာ်ဖှိၣ်ကွၢ်တၢ်ဆူကစၢ်သးဘိအအိၣ်လီၤ. ဒီးပၢ်သးဘိနၤ ဒီးစိၤစွါက့ၤ ဟံၣ်ဖိဃီဖိတဒူၣ်ဘၣ်ဒူၣ်ဒၣ်ဝဲလၢတၢ်ဟဲဆူပၢ်ခီၣ်ထံးမဲာ်ညါ, ဒီးဟံၣ်ဖိဃီဖိသ့ၣ်တဖၣ်အံၤ ဒီးကပူၤဖျဲးဒီးတၢ်ကီတၢ်ခဲ မုၣ်ကီၤလံၢ်တၢ်လ့ပစီ တၢ်ဆူးတၢ်ဆါကလုာ်ကလုာ်မံၤမံၤ, ဒီးကမၤန့ၢ်အီၣ်ကဲပူၤဒုၣ်ပူၤဒါ ကအိၣ်ဒုးဘၣ်လၢနဒုးစ့ပလၢ်, ကသးခုဒံးလၢနတၢ်သးခုကစီၣ်ဒီးကအိၣ်မူမၤလၤကပီၤဒ်ကစၢ်သးဘိဆူညါကသ့ၣ်န့ၣ်, ဝံသးစူၤသးကညီၤစိၤစွါမၤစၢၤဘၣ်စ့ၢ်ကီးအိၣ်ဒီးသိးစ့ၢ်ကီးန့ၣ်တက့ၢ်. ဒ်န့ၣ်အသိးဒီး ပတၢ်ဘူၣ်တၢ်ဘါအသီ 40 အိၣ်တီၢ်ဒံးဝဲသ့ၣ်တဖၣ်လီၤ. လၢအိၣ်တီၢ်ဒံးဝဲအကဆၢကတီၢ် ဒီးခဲမုၢ်ဆ့ၣ်တသီစ့ၢ်ကီး ရ့လ့မ့ၢ်ဂ့ၤ, ဒီးသရၣ်လၢကဟ့ၣ်လီၤကစၢ်ကလုၢ်ကထါမ့ၢ်ဂ့ၤ, ဒီးစိၤစွါက့ၤအကိးဒံဂီၢ်န့ၣ် တၢ်ရဲၣ်တၢ်ကျဲၤသ့ၣ်တဖၣ် ဒီးကလဲၤသးဂ့ၤဂ့ၤဘၣ်ကသ့ၣ်န့ၣ် ဝံသးစူၤသးကညီၤအိၣ်ဒီးသိးစ့ၢ်ကီးန့ၣ်တက့ၢ်. တနံၤညါစ့ၢ်ကီးကစၢ်သးဘိဘျုးဖှိၣ်လၢပသရၣ်ဒိၣ်ဟ့ၣ်လုၢ်အီလုၢ်ပှၤလၢကစၢ်ကလုၢ်ကထါလီၤ. ပကဘၣ်ဃ့ၢ်ဆူယွၤလီၤ. ပဃ့ၢ်ဆူပှၤကညီအိၣ်မၤစၢၤပှၤတအိၣ်ဘၣ်, ပဃ့ၢ်ဆူပဒိၣ်ပပှၢ်လၢမၤစၢၤပှၤတအိၣ်ဘၣ်. ဒီးပဃ့ၢ်ဆူယွၤကစၢ်လၢအဲၣ်ပှၤသးကညီၤပှၤလီၤ. သးဒိၣ်ထီၣ်ကီဒၣ်ဘျုးဖှိၣ်လၢပဂီၢ်လီၤ. တမၤဝဲဒ်ပတၢ်သူၣ်တၢ်ကမၣ်သးဘၣ်, တဟ့ၣ်ကၣ်ဘၣ်ဒ်တၢ်ဒဲးဘးအသိးဘၣ်အသိး, ပၢ်ဧၢ, ဒီးသးကညီၤစိၤစွါက့ၤ ပဝဲတဂၤဘၣ်တဂၤ ဟံၣ်ဖိဃီတဒူၣ်ဘၣ်ဒူၣ် ပဝဲနဖိဝဲလၢနတ့လီၤပှၤလီၤဆီ ဒီးပှၤလၢစူၢ်က့ၤနာ်က့ၤနၤသ့ၣ်တဖၣ်ဒီး ကအိၣ်ဒီးတၢ်သူၣ်မံသးမုာ်တၢ်သူၣ်ဂၢၢ်သးကျၢၤ အါထီၣ်ယိာ်ထီၣ်လၢကစၢ်ပူၤကသ့ၣ်န့ၣ် သးကညီၤစိၤမၤစၢၤဘၣ်စ့ၢ်ကီးန့ၣ်တက့ၢ်. ပၢ်သးဘိနၤဧၢ, ဒ်န့ၣ်အသိး ဒီးပတၢ်ဃ့ထီၣ်တၢ်ဒီးပလိၣ်ဘၣ်စ့ၢ်ကီးတအါမံၤလီၤ. ပဂံၢ်ထီၣ်ဒွးတၢ်တလၢာ်ဘၣ်, တချုးလၢပဃ့ထီၣ်တၢ် ပပၢ်သးဘိထံဆိတသ့ၣ်ညါတ့ၢ်ပာ်စၢၤခဲလၢာ်, တၢ်လၢပဃ့မ့ၢ်တၢ်လၢပတဃ့ဒီးအိၣ်လီၤတ့ၢ်သ့ၣ်တဖၣ်မ့ၢ်ဂ့ၤ, ပၢ်ဧၢ, နမ့ၢ်ကစၢ်လၢမၤလၢမၤပှဲၤတ့ၢ်ပှၤလီၤ. နကမၤလၢမၤပှဲၤစ့ၢ်ကီးပှၤန့ၣ်တက့ၢ်. ဒီးပဒိးအးလီၤက့ၤ ဒီးပဝဲဒၣ်တဂၤဘၣ်တဂၤဆူပၢ်ခီၣ်ထံးမဲာ်ညါလီၤ. ဝံသးစူၤ ပၢၤက့ၤဘၣ်ဘှီက့ၤပှၤ အိၣ်ဒီးပသိးစ့ၢ်ကီးန့ၣ်တက့ၢ်. ပျၢ်န့ၢ်က့ၤ တၢ်ဂံၢ်စၢ်ဘါစၢ် ပတၢ်လိၣ်ကလုၢ်ဒိၣ်ကး သးကညီၤစိၤစွါကလီန့ၢ်ပတၢ်ဃ့ ဖဲဒၣ်တၢ်ဘၣ်သးလၢနဖိခရံာ်သးဘိဃ့ဒီးစံးထီၣ်ပတြၢၤက့ၤနၤလီၤ. မူဝဲလီၤထူလီၤပၢ်သးဘိစီဆှံပၢ်လီၤမူခိၣ်ဧၢ, အၤမ့ၣ်.